စံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မး လၢမုၢ်တဂီၤညါအံၤန့ၣ်လီၤ. လၢအဆိကတၢၢ်န့ၣ် ပဘူးကတၢၢ်န့ၣ် ဒီတနၤညါကစၢ်ပမံပှၤ, ပမံဘၣ်ဝဲဒၣ်မုာ်မုာ်ခုၣ်ခုၣ်လီၤ. ပပလီၢ်လၢဂီၤဒီးပန့ၢ်ဘၣ်ဒီးတၢ်ဆၢကတီၢ်တၢ်ခွဲးတၢ်ယာ် လၢပကဘူၣ်သကိးဘါသကိးဘၣ်ကစၢ် လၢဂီၤထၢၣ်သၢဆၢကတီၢ်ဒ်အံၤအဃိန့ၣ်ဒီး, လၢအဆိကတၢၢ်န့ၣ် ပကဟ့ၣ်သကိးတၢ်လၤကပီၤ, ဒီးပကဆၢဂ့ၤဆၢဝါလိာ်သကိးပသး, ဒီးကစၢ်ယ့ၣ်ၡူးခရံာ်လၢနံၤလၢအဂ့ၤန့ၣ်လီၤ. လၢတၢ်သးတဖျၢၣ်ဃီ, တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤကစၢ်ယွၤအဘျုးဖှိၣ်ဒိၣ်မးလၢမုၢ်တဂီၤညါအံၤ, လၢကတဲာ်ကတီၤန့ၢ်ပှၤတၢ်ဆၢကတီၢ် တၢ်ခွဲးတၢ်ယာ်လီၤလီၤဆီဆီ လၢပကဘူၣ်ထီၣ်ဘါထီၣ်ဘၣ်အီၤ ဒ်န့ၣ်အသိး, ပစံးဘျုးဘၣ်စ့ၢ်ကီးတဂီၤညါအံၤ ပှၤလၢကမၤသကိးတၢ် တဂၤဒီးကိးဒံနီၢ်ဂၤဒဲးမ့ၢ်ဂ့ၤ, အဒိၣ်ဒိၣ်အါ ပစံးဘျုးဘၣ်က့ၤ ယွၤပှၤဂီၢ်မုၢ်တဂၤဒီးကိးဒံနီၢ်ဂၤဒဲးလၢမုၢ်တဂီၤညါအံၤန့ၣ်လီၤ. ပအိၣ်တၢ်ဆၢကတီၢ်တဒ်သိးဘၣ်, တၢ်လီၢ်တဒ်သိးဘၣ်, ဘၣ်ဆၣ်သနာ်က့န့ၣ်ဒီး, မ့ၢ်လၢသုအဲၣ်ဘၣ်ကစၢ် ဘူၣ်သကိးဘါသကိးယွၤဒီးပဝဲသ့ၣ်တဖၣ်လၢ ဂီၤထၢၣ်သၢဆၢကတီၢ်ဒ်အံၤအဃိန့ၣ်ဒီး, ခဲအံၤလၢပဝဲခဲလၢာ်န့ၣ်ဒီး ပကဟ့ၣ်သကိး ပကဆၢဂ့ၤဆၢဝါလိာ်သကိးပသး လၢနံၤလၢအဂ့ၤ, ဒီးဂီၤလၢအဂ့ၤတဂၤ ဒီးကိးဒံနီၢ်ဂၤဒဲး လၢဂီၤဒီးဆၢကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ်လီၤ. ခဲအံၤပကလဲၤလၢပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤန့ၣ်ဒီး အဆိကတၢၢ် ယကဖးထီၣ်လံာ်စီဆှံတတီၤမ့ၢ်ဝံၤဒီး ပဃ့ကညးဘၣ်လၢပသရၣ်ဟ့ၣ်သါနီၢ်ကစၢ်ဒၣ်ဝဲ ကဃ့ဘါထုကဖၣ်ကွဲမုာ်ကစၢ်န့ၣ်လီၤ. လံာ်ယိၤဟၣ်အဆၢဒိၣ် 15 အဆၢဖိ 10, သုမ့ၢ်တိၢ်န့ၢ်ယတၢ်မၤလိာ်တဖၣ်ဒီး, သုကအိၣ်ကဆိးလၢယတၢ်အဲၣ်ပူၤ, ဒ်ယတိၢ်န့ၢ်ယပၢ်အတၢ်မၤလိာ်တဖၣ်, ဒီးယအိၣ်ကဆိးလၢတၢ်အဲၣ်အပူၤအသိးန့ၣ်လီၤ. ဘါထုကဖၣ်. တၢ်လၢတၢ်ပှဲၤအကစၢ်ပပၢ်သးဘိယွၤဧၢ, ပစံးဘျုးကစၢ်ဒိၣ်မးန့ၣ်လီၤ. ပမ့တမ့ၢ်ပှၤလၢအလၢအပှဲၤအဂ့ၤဘၣ်ဆၣ်သနာ်က့ဒီး ပအိၣ်လၢပှဲၤဘၣ်လၢနပူၤ, အဃိဒီးပစံးဘျုးက့ၤနၤလီၤ. တၢ်တလၢတပှဲၤခဲလၢာ်သ့ၣ်တဖၣ်အံၤ ပဃ့သကွံာ်ညါလၢကစၢ်ကွၢ်ကပၤန့ၢ်ပဝဲကိးဂၤဒဲး, ဒီးဆၢကတီၢ်ခဲအံၤတူၢ်လိာ်က့ၤပဝဲကိးဂၤဒဲး ဒ်တၢ်ဘၣ်ကစၢ်အသးအသိးစ့ၢ်ကီးန့ၣ်တက့ၢ်. ပစံးဘျုးကစၢ် လၢပအိၣ်ဒီးကစၢ်အကလုၢ်ကထါတၢ်မ့ၢ်တၢ်တီ လၢမုၢ်တဂီၤအံၤ ကသီၣ်ထီၣ်, ဒီးကသိၣ်လိပှၤ, ဒီးကဆှၢပဝဲဒၣ်သ့ၣ်တဖၣ်လၢပသးသမူတၢ်လဲၤ, အဃိဒီးပစံးဘျုးက့ၤကစၢ်ဒိၣ်နီၢ်မးန့ၣ်လီၤ. ကစၢ်သးဘိယွၤဧၢ, ဒ်န့ၣ်အသိးပအိၣ်စ့ၢ်ကီးဒီးတၢ်ထုကဖၣ်သကွံာ်ကညး တၢ်ထုကဖၣ်ဆၢဂ့ၤဆၢဝါလိာ်သကိးပသး လၢကဘၣ်တၢ်စိာ်ဆှၢထီၣ်ဆူကစၢ်ခီၣ်ထံးမဲာ်ညါအံၤစ့ၢ်ကီး, မ်ကမ့ၢ်တၢ်လၢအဘၣ်ကစၢ်အသး လၢဟဲခီဖျိလၢကစၢ်အအိၣ်စ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ပအိၣ်စ့ၢ်ကီးဒီး မုၢ်တဂီၤအံၤ ယွၤပှၤမၤသကိးတၢ်သ့ၣ်တဖၣ် လၢမၤသကိးတၢ် လၢတဂၤလၢအလီၢ်ကျဲသနာ်ဝဲအဖီခိၣ်, ကစၢ်ကတဲာ်ကတီၤန့ၢ် တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ, ဒီးတၢ်ခဲလၢာ်ခဲဆ့ကလဲၤအသးလၢအဂ့ၤအဝါ ပဟ့ၣ်လီၤအးလီၤလၢကစၢ်အစုပူၤလီၤ. ဃုာ်ဒီးတၢ်ဖိတၢ်လံၤတၢ်ပီးတၢ်လီခဲလၢာ် လၢကဘၣ်တၢ်ဆိးကါအီၤ ဘၣ်တၢ်သူအီၤ လၢတၢ်ဘူၣ်တၢ်ဘါအဆၢကတီၢ်အံၤစ့ၢ်ကီး, ဒ်ကစၢ်အိၣ်တ့ၢ် ဒီးဒ်ကစၢ်ကတဲာ်ကတီၤတ့ၢ်လံ တၢ်အဂ့ၤကတၢၢ်ဒီး တၢ်ဖိတၢ်လံၤတၢ်ပီးတၢ်လီသ့ၣ်တဖၣ်အသိး မုၢ်တဂီၤအံၤစ့ၢ်ကီး, ပဟ့ၣ်လီၤအးလီၤက့ၤဒီးပဒိးအးလီၤက့ၤလၢပှဲၤပှဲၤလၢကစၢ်အစုပူၤစ့ၢ်ကီးန့ၣ်လီၤ. ဆိးကါအီၤဒီးသူလၢ်အီၤလၢယွၤအလၤကပီၤခဲလၢာ်အဂီၢ်စ့ၢ်ကီးန့ၣ်တက့ၢ်. အဒိၣ်ကတၢၢ်လီၤ. ယွၤပှၤမုၣ်ကိးဂၤဒဲးလၢအသုးဘူးသးဆူကစၢ်ခီၣ်ထံးမဲာ်ညါ လၢဆၢကတီၢ်ခဲအံၤဒီး ကိးဂၤဒဲး ကစၢ်ကဒိကနၣ်အဝဲသ့ၣ်အတၢ်ထုကဖၣ်, ဒီးကစၢ်ကဒိကနၣ်မၤလၢပှဲၤဘၣ်ဒံး တၢ်လၢအလိၣ်မိၣ်န့ၢ်သးလၢအဝဲသ့ၣ်တဖၣ် လၢနီၢ်ခိလၢသူၣ်လၢသး ခံမံၤခံကထၢလၢာ် ဒ်တၢ်ဘၣ်ကစၢ်အသးအသိးစ့ၢ်ကီးန့ၣ်တက့ၢ်. တၢ်ဘူၣ်ထီၣ်ဘါထီၣ်ကစၢ်ယွၤလၢဆၢကတီၢ်ခဲအံၤဒီး ကမ့ၢ်တၢ်ဘူၣ်ထီၣ်ဘါထီၣ်ကစၢ်လၢအမ့ၢ်အတီ လၢအဘၣ်ကစၢ်အသး လၢဟဲစိာ်န့ၢ်က့ၤပဝဲကိးဂၤဒဲးလၢတၢ်သးခုတၢ်သးမုာ်ကသ့အီၤမၤစၢၤန့ၣ်တက့ၢ်. သးညီဟဲလီၤအိၣ်ဆိးဒီးပှၤလၢပတၢ်ဘူၣ်တၢ်ဘါအံၤ စးထီၣ်လၢအခီၣ်ထံး တုၤလီၤလၢအဝံၣ်တစုစ့ၢ်ကီးန့ၣ်တက့ၢ်. ပျၢ်သးကညီၤတၢ်ဂံၢ်စၢ်ဘါစၢ်တၢ်တလၢတပှဲၤခဲလၢာ် တူၢ်လိာ်က့ၤပဝဲကိးဂၤဒဲးဒီး ပၢဒီးပၢၤက့ၤပှၤဒ်တၢ်ဘၣ်ကစၢ်အသး ထဲလၢခရံာ်အမံၤအဃိပဃ့နၤ, ပစံးဘျုးက့ၤနၤ, ကွဲမုာ်နၤဒီးဟ့ၣ်လီၤအးလီၤတၢ်အိၣ်မူတၢ်ဆၢကတီၢ်ခဲလၢာ်လၢနစုပူၤလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ပသရၣ်ဒိၣ်မးလၢဃ့ဘါထုကဖၣ်ကဲမုၢ်ကစၢ်န့ၣ်လီၤ. အခဲအံၤလၢပဝဲခဲလၢာ်န့ၣ်ဒီး ပကသးဝံၣ်စံးထီၣ်ပတြၢၤသကိးကစၢ် လၢထါသးဝံၣ်တယုၢ် ထါသးဝံၣ်နီၣ်ဂံၢ် တဂီၤညါအံၤ ကမ့ၢ်ဝဲဒၣ်ထါသးဝံၣ်နီၣ်ဂံၢ် 151, ထါသးဝံၣ်နီၣ်ဂံၢ် 151, ယဘၣ်ပလီၢ်ယသး အိၣ်ဝဲဒၣ်လွံၢ်ဆၢ, ပမ့ၢ်ထံၣ်ဒီး ပကသးဝံၣ်သကိးကိးဆၢဒဲးန့ၣ်တက့ၢ်. ယဘၣ်တိာ်တၢ်မၤလိာ်, ယဘၣ်ပတြၢၤကစၢ်ယွၤ, သိးကထီၣ်ဘၣ်လၢမူခိၣ်, ယဘၣ်ကတီၢ်ယသး, တၢ်လၢယတံၤသကိး, ယကဂုာ်မၤဂ့ၤအီၤ, ဒီးဒ်ကစၢ်ယွၤမၤလိာ်အသိး, ဘၣ်မၤသပှၢ်တၢၢ်လီၤ. ထီဘိဘၣ်ကီၢ်ယသး, ဒ်အိၣ်လၢယွၤဂီၤထံး, ဒ်သိးကပုၢ်တၢ်စံၣ်ညီၣ်ဃာ်သး, ယဘၣ်ညီကွံာ်. ဘါထုကဖၣ်ယဲလီၤ, ဒီးလုၢ်ယွၤသးထီဘိ, ယမ့ၢ်ကွၢ်လၢယလီၢ်ခံဒီး, တကြၢးထီၣ်ဘၣ်မူခိၣ်. တၢ်ဘျုးဒိၣ်မးန့ၣ်လီၤ. ခဲအံၤကဖးထီၣ်လံာ်စီဆှံတတီၤ ဒ်တဂီၤညါအံၤ ပသရၣ်မုၣ်လၢကဟ့ၣ်ခီဟ့ၣ်နီၤပှၤကစၢ်ယွၤကလုၢ်ကထါ ဃုထၢပာ်ဝဲဒၣ်အသိးန့ၣ်, ဖျါဝဲဒၣ်ဖဲလံာ်မးသဲအဆၢဒိၣ် 14 အဆၢဖိ 27 န့ၣ်လီၤ. လံာ်မးသဲအဆၢဒိၣ် 14 အဆၢဖိ 27, ဒီးတကီၢ်ခါယ့ၣ်ၡူးကတိၤတၢ်ဒီးအီၤ ဒီးစံးဝဲဒၣ်, ပာ်သုသးခူတလ့ၢ်တက့ၢ်. မ့ၢ်ယၤလီၤ, ပျံၤတၢ်တဂ့ၤ. မ့ၢ်ဝဲဒၣ်လံာ်စီဆှံတဆၢ လၢတဂီၤညါအံၤ ပသရၣ်မုၣ်လၢကဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါ ဃုထၢပာ်ဝဲဒၣ်န့ၣ်လီၤ. တဂီၤညါအံၤပှၤလၢကဟ့ၣ်ခီဟ့ၣ်နီၤပှၤလၢကစၢ်ကလုၢ်ကထါန့ၣ် မ့ၢ်ဝဲဒၣ်ပသရၣ်မုၣ်မူၡ့အါန့ၣ်လီၤ. တၢ်ဆၢကတီၢ်လၢအိၣ်လီၤတဲာ်သ့ၣ်တဖၣ် ဘၣ်ကအးလီၤက့ၤလၢပသရၣ်မုၣ်အစုပူၤလၢလၢပှဲၤပှဲၤန့ၣ်လီၤ. တၢ်ဘျုးဒိၣ်မးလီၤ. ပစံးဘျုးကစၢ်ယွၤလၢပသးဒီဖျၢၣ်, ဒီးပစံးဘျုးလိာ်သကိးပသးကိးဒံနီၢ်ဂၤဒဲး, မ်ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါ အတၢ်အံးထွဲကွၢ်ထွဲပၢဆှၢကဟုကယာ်သ့ၣ်တဖၣ်အံၤန့ၣ် ကအိၣ်လၢပဝဲကိးဒံနီၢ်ဂၤဒဲးအလိၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်လိာ်သကိးပသးန့ၣ်လီၤ. ဒီးတဂီၤအံၤန့ၣ် လၢပဝဲကိးဒံနီၢ်ဂၤဒဲး ပကလဲၤခီဖျိမုၢ်တနံၤညါအံၤ ပကဟံးန့ၢ်သးတၢ်ဂံၢ်တၢ်ဘါအဂီၢ်န့ၣ် ယဃုထၢဒၣ်လံာ်စီဆှံထဲတတီၤ ဒ်ဖဲမုၢ်ကၢၢ်ပပုၢ်ဟးဖျါထီၣ်ဝဲဒၣ်အသိး, လၢလံာ်မးသဲ 14 အဆၢဖိ 27 ဒီးတချုးလၢယလဲၤလၢတၢ်ဂ့ၢ်ဒ်သိးအံၤန့ၣ်, တနံၤညါအံၤန့ၣ် တၢ်လၢပမ့ၢ်နၢ်ဟူတၢ်ကတိၤလၢအမ့ၢ်တၢ်လီၤဖးမ့ၢ်နီၤ, တၢ်လီၤဖးန့ၣ် တပျီၣ်ဘၣ်ပှၤဘၣ်. အဒိန့ၣ် ဟံၣ်ဖိဃီဖိလီၤမုၢ်လီၤဖး တပျီၣ်ဘၣ်. ပှၤနီၢ်ဒီမါဝၤလီၤမုၢ်လီၤဖး တပျီၣ်ဘၣ်. ပှၤဒီတၢ်အဲၣ်တီ ပာ်အဲၣ်တီဖးယံာ် ဒီးလီၤမုၢ်လီၤဖး တပျီၣ်ဘၣ်ပှၤဘၣ်. ပနၢ်ဟူတမ့ၢ်တၢ်လၢအမၤမုာ်ပသးဘၣ်. ဒီးပမ့ၢ်ဆိကမိၣ်ကွၢ် စိၤဆၢကတီၢ်ခဲအံၤ တၢ်လၢအကတိၤတၢ်ဒီးပှၤ ဒီးတၢ်လၢမၤအသးလၢပမဲာ်ညါသ့ၣ်တဖၣ်စ့ၢ်ကီးန့ၣ် တၢ်ကတိၤလၢအမ့ၢ်တၢ်လီၤဖးအံၤစ့ၢ်ကီး မၤအသးလၢပဘၢၣ်ကဝီၤသ့ၣ်တဖၣ်စ့ၢ်ကီးအိၣ်ဝဲ, ခီဖျိတၢ်အိၣ်ဖှိၣ်အတၢ်လီၤမုၢ်လီၤဖး, ဟံၣ်ဃီ ပှၤတဂၤဘၣ်တဂၤ, အတၢ်သ့ၣ်တဖၣ်အံၤန့ၣ်အိၣ်ထီၣ်ဝဲဒၣ်, ပကထံၣ်ဘၣ်, ပကနၢ်ဟူဘၣ်, ဒီးတဘျီဘျီဒၣ်လဲာ်န့ၣ် ပကလဲၤခီဖျိဘၣ်လၢပနီၢ်ကစၢ်ဒၣ်ပဝဲစ့ၢ်ကီးန့ၣ်ကအိၣ်လီၤ. လီၤဆီဒၣ်တၢ် ပမ့ၢ်တဲတၢ်ကတိၤလၢအမ့ၢ်တၢ်လီၤဖးဒ်သိးလၢဖဲမုၢ်ကၢၢ်ယတဲတ့ၢ်အသိးန့ၣ် အဒိန့ၣ် ပဖိတဂၤပာ်အဲၣ်တီဘၣ်ဒီးအဒိနီၤ, ပှၤအီသံးအီဂၤ, ပှၤအဲၣ်ကျိၣ်စ့လၢခီဖျိပှၤတၤကျိၣ်တၤစ့, ဘၣ်သ့ၣ်သ့ၣ်န့ၣ် ပကတြီဘၣ်ပဖိ မုၣ်ဂ့ၤခွါဂ့ၤဘၣ်နီၤ, ပကတြီဘၣ်အီၤ, တဘၣ်မၤဘၣ်ထွဲနသးလၢၤတဂ့ၤ, မၤလီၤဖးကွံာ်နသး, နမ့ၢ်မၤလီၤဖးကွံာ်နသးမးဒီး နတၢ်လဲၤခီဖျိခါဆူမဲာ်ညါန့ၣ် ကမုာ်လီၤ. တၢ်သ့ၣ်တဖၣ်အံၤန့ၣ် ပကထံၣ်ပူၤ, ပကလဲၤခီဖျိဘၣ်လၢပတၢ်လဲၤခီဖျိအပူၤ ဒ်န့ၣ်အသိး စိၤဆၢကတီၢ်ခဲအံၤစ့ၢ်ကီးန့ၣ် တၢ်မၤလီၤဖးပှၤ ခီဖျိတၢ်ဆူးတၢ်ဆါအဃိသတးန့ၣ်ဒီး အခဲအံၤပလီၤဖးကဒီးသၢဘျီတဘျီလံ, ပတထံၣ်လိာ်ဘၣ်ပသးဘၣ်, ပတဟးလိာ်ဘၣ်ပသးလၢဟံၣ်, ပတရ့လိာ်မုာ်လိာ်ဘၣ်ပသးဒ်သိးလၢညါစ့ၢ်ကီးလၢၤဘၣ်န့ၣ်စ့ၢ်ကီးန့ၣ် အခဲအံၤပဘၣ်လဲၤခီဖျိစ့ၢ်ကီးန့ၣ်လီၤ. ဒီးတနံၤန့ၣ်ယအိၣ်ဒီး ယဖးဝဲဒၣ် တၢ်ကွဲးဖိတခါဒီးယသကိးတဂၤအတၢ်လဲၤခီဖျိ, အဝဲသ့ၣ်အဟံၣ်ဖိဃီဖိန့ၣ် မ့ၢ်ဟံၣ်ဖိဃီဖိလၢအမုာ်ဒိၣ်မးလီၤ. အဲၣ်လိာ်သးနၢ်ပၢၢ်လိာ်သးအဃိသတးန့ၣ်ဒီး လၢနံၣ်အါလါအါတၢ်လဲၤခီဖျိနာ်သက့န့ၣ်ဒီး လဲၤခီဖျိဝဲန့ၣ် ဘၣ်ဆၣ် တနံၤဖဲယဖးတၢ်ကွဲးအဆၢကတီၢ်န့ၣ် အဝဲဒီးအဝၤန့ၣ် အဝဲသ့ၣ်လီၤဖးကွံာ်ဝဲဒၣ်, ဒီးအိၣ်စ့ၢ်ကီးဒီးဖိခွါဖိတဂၤ, ဒီးယဆိကမိၣ်တၢ်တခါအံၤတမ့ၢ်တၢ်လၢအမုာ်ဘၣ်, နးဒိၣ်မးလီၤ. ဒီးဖဲန့ၣ်ယဆိကမိၣ်ထီၣ်က့ၤယသး, ယဲတခီန့ၣ် အခဲအံၤယကြၢးလီၤဖးဒီးတၢ်မနုၤလဲၣ်, ယကဘၣ်မၤလီၤဖးယသးဒီးတၢ်မနုၤလဲၣ်. ဖဲန့ၣ်န့ၣ် တၢ်လၢယဘၣ်ယိၣ်ကတၢၢ်ဒီးတၢ်လၢစိၤဆၢကတီၢ်ခဲအံၤ ဘၣ်ယၤန့ၣ်မ့ၢ်ဒၣ်တၢ်ပျံၤလီၤ. ယပျံၤတၢ်, ယပျံၤတၢ်ပၣ်ပၣ်လၢဟံၣ်န့ၣ် ယမံၤပှၢ်န့ၣ် ပျံၤတၢ်ဒိၣ်န့ၢ်ယၤဒံး. အန့ၣ် တဘျီန့ၣ် တယံာ်ဒံးဘၣ်, ဖဲပတံအဲၣ်ထံကီၢ်ပာ်စူးကွံာ်အသးဒီး ပှၤဆိးသီနၤ ဖဲန့ၣ် ပှၤတဆိးသီအါအါလၢၤဘၣ်မး, ခီဖျိလၢထံကီၢ်တၢ်အိၣ်သးတမုာ် အဘီယဲ သရၣ်ဟ့ၣ်သါန့ၣ်တဲဒၣ် အနၢ် 13 သၢဟဲက့ၤဟံၣ်အဃိသတးဟဲအိးထီၣ်န့ၢ်ပဲတြီ, ဒီးယသးလဲၤအိးထီၣ်ဘီ, ယပၢ်န့ၣ်တဲဒၣ် တဘၣ်လဲၤဒံးဒီး သးကလဲၤအိးထီၣ်ဒီး, ဒီးအဝဲလဲၤစိာ်ကွၢ် အသူၣ်ကိၢ်သးဂီၤ သးဖိခွါဂၤတဟဲက့ၤ, အတံအဲၣ်ထံကီၢ်ပာ်အဟံၣ်ဒီးယဟံၣ်အီၤန့ၣ် ယံာ်တလၢကွံာ်အဃိဒီး, အိၣ်လီၤနဟးခံကါသၢကါဒီးနဟဲက့ၤတုၤလီၤ. အဘျီအဝဲကွၢ်စိဝဲဒၣ်အဖိခွါ မ့ၢ်သးကဟဲက့ၤဧါ သးကဟဲက့ၤဧါ, ယဲဒုးတသ့ၣ်ညါဘၣ်ယိၣ်တၢ်ဘၣ်. အဝဲကွၢ်ဝဲဘျီထံၣ်ဝဲဒၣ်လၢသုးဖိသ့ၣ်တဖၣ်ဟးလၢကျဲမုၢ်ခိၣ်ဘျီ, ဟဲက့ၤလၢအရှဲၣ်ဘျီတဲဧါ, ပ့ၢ်ကွံာ်မ့ၣ်အူခဲလၢာ်ခဲဆ့, ဘီတဲဘၣ်နၤ, သုးဖိအိၣ်လၢတၢ်မဲာ်ညါတဲဧါ, ဆဲးလီၤဖိလၢနဝၤအိၣ် ဟဲက့ၤတဂ့ၤ, ပှၤကကၠီၤလၢတၢ်မဲာ်ညါ တၢ်ကီလဲၣ်, ပှၤကၠီၤယဝၤဒုးဘၣ်သ့နီၤ, ယဲနၤယပျံၤတၢ်န့ၣ် ပှၤမ့ၢ်ကၠီၤယဝၤဒုးစ့ၢ်တပျံၤအီၤဘၣ်. အဘီယဆဲးဖိလီၤ, ယတဲပၢ်ဟဲက့ၤလၢတဂ့ၤနီၤ, ပှၤကကၠီၤနၤဖဲတၢ်မဲာ်ညါ တဲတၢ်မုၢ်အကၠီၤအိၣ်လဲၣ်, တဲတၢ်ကၠီၤအိၣ်ဖဲတၢ်မဲာ်ညါလီၤ ဟဲက့ၤတဂ့ၤ. အဘျီအဝဲနၤတဟဲက့ၤလၢၤဘၣ်, အပျံၤတၢ်ဒ်သိးယၤလီၤ, အဝဲနၤတဟဲက့ၤလၢၤဘၣ်, ဟဲက့ၤလီၤတဘူၣ်လၢၤဘၣ်. အပၢ်ဒီးပျံၤတၢ် ယဲအီၤယပျံၤတၢ် ပျံၤတၢ်ဒီဟံၣ်အီၤ. အဘီမုၢ်ဆ့ၣ်လီၤလၢ 5 နၣ်ရံၣ် 4 နၣ်ရံၣ်ဘျဲၣ်ဘီ, တဲဒၣ် သးဆဲးလီၤဖိလၢဆူယအိၣ်ဘီ တဲဒၣ် သးကဟဲက့ၤလီၤဒီးဟဲအိးဒီးနပဲတြီ, ဘီယလဲၤဘီ အပၢ်မၤတပ့ၤကးပဲတြီလၢသီၣ်လၢၤဘၣ်, ခးသီမးတဘူၣ်ဘၣ်, အနၢ်ဝဲန့ၣ် အပျံၤပသ့ဒၣ်, ဒီးယဆိကမိၣ်အီၤတၢ်ခါ, တၢ်လၢတၢ်ပျံၤန့ၣ် ကသံၣ်တအိၣ်မးတအိၣ်ဘၣ်နီၤ. ဒီးယဆိကမိၣ်တၢ်လၢတၢ်ပျံၤန့ၣ် တယွ့ပှၤအသးအနံၣ်အလါ, ဖိသၣ်ပျံၤတၢ်သ့, သးပှၢ်ပျံၤတၢ်သ့, ပှၤပျံၤတၢ်သ့ကိးဂၤဒဲးလီၤ. ပှၤဘၣ်ယိၣ်တၢ်ပှၤပျံၤတၢ်, နာ်သက့ဒီးတနံၤညါအံၤန့ၣ် ယအဲၣ်ဒိးဟ့ၣ်ဂံၢ်ဘါပဝဲသ့ၣ်တဖၣ် တၢ်လၢတၢ်ကတိၤလၢအမ့ၢ်တၢ်လီၤဖးန့ၣ်တဂ့ၤဘၣ်. နာ်သက့ဒီးတနံၤညါအံၤဂ့ၤ, ဂ့ၤလၢမနုၤလဲၣ်န့ၣ် ပကမၤလီၤဖးပသးဒီးတၢ်ပျံၤတက့ၢ်. ပကမၤလီၤဖးပသးဒီးတၢ်ပျံၤတက့ၢ်. တၢ်ပျံၤန့ၣ် တမ့ၢ်တၢ်လၢအဂ့ၤန့ၣ် ပကမၤလိန့ၢ်ကစၢ်ယွၤအကလုၢ်ကထါခံတီၤ လၢဖဲမုၢ်ကၢၢ်လံာ်မးသဲအပူၤ, ဖဲန့ၣ်န့ၣ် ကစၢ်ယ့ၣ်ၡူးဟးဝဲဒၣ်လၢထံဖံးခိၣ်, ဖဲန့ၣ်န့ၣ် အဝဲဟဲဝဲ ဒီးအပျဲၢ်အဘီၣ်သ့ၣ်တဖၣ်န့ၣ် အိၣ်ဝဲဒၣ်လၢကဘီပူၤ, ဖဲန့ၣ်အဆၢကတီၢ်န့ၣ် အပျဲၢ်အဘီၣ်သ့ၣ်တဖၣ်ပျံၤတၢ်ဒိၣ်မး, ဒီးအထံၣ်ဝဲဒၣ်ကစၢ်ယ့ၣ်ၡူးလၢအယံၤ လၢအတၢ်ဟးလၢ ထံဖီခိၣ်တဘျီဃီန့ၣ် အဝဲသ့ၣ် ပျံၤတၢ်ဖုးတၢ်ဘီကိးပသူထီၣ်ဝဲဒၣ် တၢ်တဃၣ်နီၤ, တၢ်ဝဲအံၤတၢ်ကီလီၤ, အဝဲသ့ၣ်ပျံၤတၢ်ဒိၣ်မးကိးပသူကိးပသီ. ဖဲန့ၣ်တဘျီဃီန့ၣ် ကစၢ်ယ့ၣ်ၡူးန့ၣ် ဘၣ်ကတိၤထီၣ်တၢ်တဘျီဃီလီၤ. ကစၢ်ယ့ၣ်ၡူးခရံာ်မ့ၢ်တကတိၤဘၣ်ဖုးတၢ်ဘၣ် လၢယတၢ်ဆိကမိၣ် မ့ၢ်တကတိၤဘၣ်ဖုးတၢ်တဘျီဃီ, မ့ၢ်တတဲလီၤဘၣ်အသးတဘျီဃီ နပှၤဒၣ်အိၣ်လၢကဘီအူတၢ်ထီၣ်တနီၤနီၤအ့ၣ်လီၤကဆံၣ်ကလီၤ ဒ်န့ၣ်စ့ၢ်မ့ၢ်ဘၣ်သ့ၣ်သ့ၣ်ကအိၣ်, ဘၣ်ဆၣ်တၢ်ပှၤကညီတဂၤတုၤမ့ၢ်နပျံၤတၢ်န့ၣ် နသးန့ၣ် ပကတဲလဲၣ် ရှီဖျ့သ့မ့ၢ်နီၤ ဒ်န့ၣ်စ့ၢ်မ့ၢ်. အဃိသတးန့ၣ်ဒီး ကစၢ်ယ့ၣ်ၡူးခရံာ်န့ၣ် ကတိၤထီၣ်ဖျဲးတၢ်တဘျီဃီဝံၤတဲဝဲဒၣ် ယ့ၣ်ၡူးကတိၤထီၣ်တၢ်တဘျီဃီ, ဒီးစံးဝဲဒၣ်, ပာ်သုသးဒူဒူ, မ့ၢ်ယၤလီၤ, ပျံၤတၢ်တဂ့ၤ. အဝဲအံၤန့ၣ်မ့ၢ်ခ့ခါကျိာ်လၢ လံာ်စီဆှံလၢခ့ခါကျိာ် ဘၣ်တၢ်ကွဲးအီၤဒ်န့ၣ် စံးဝဲဒၣ် ပာ်သုသးဒူဒူတက့ၢ်, မ့ၢ်ယၤလီၤ, ပျံၤတၢ်တဂ့ၤ. ဖဲန့ၣ်အဆၢကတီၢ်မးန့ၣ် အပျဲၢ်အဘီၣ်သ့ၣ်တဖၣ်န့ၣ် အသူၣ်လၢၤသးလၢၤက့ၤ အီ မ့ၢ်ဒၣ်ကစၢ်ယ့ၣ်ၡူးလီၤ. ဒီးဖဲန့ၣ်န့ၣ်လၢပျဲၢ်ဘီၣ်အကျါ စီၤပ့းတရူး အဝဲကွၢ်ဝဲဒၣ်ကစၢ်ယ့ၣ်ၡူးဟးလၢထံဖံးကိာ်န့ၣ် တၢ်မိၣ်ဟးဂီၤအသး တၢ်မိၣ်လဲၤဂီၤအသး, ဒီးအဝဲစံၣ်လီၤန့ၣ် တပျံၤတၢ်ဘၣ်. ပမ့ၢ်ဖးကွၢ်လံာ်စီဆှံအတၢ်အိၣ်သးဒီး ပမ့ၢ်ပလၢၢ်ကွၢ်န့ၣ် အဝဲစံၣ်လီၤလၢထံဖံးခိၣ် ဒ်ကစၢ်ခရံာ်ဟးဝဲဒၣ်လၢထံဖီခိၣ်ဖဲန့ၣ်အဆၢကတီၢ် အဝဲနာ်က့တပျံၤတၢ်ဘၣ်. ဒီးလဲၤဝဲန့ၣ်, နာ်သက့န့ၣ်ဒီး လၢတဖျးမဲာ်အတီၢ်ပူၤ ဖဲလၢအဝဲ အအာရုံထွံၣ်ပျါလၢတၢ်ကပိာ်ကပၤအဆၢကတီၢ်န့ၣ် အဝဲအတၢ်ပျံၤတၢ်ဖုးနုာ်လီၤတဘျီဃီန့ၣ် ဘူးအဝဲလီၤဘျၢလၢထံကျါ, လီၤဘျၢဝဲဒၣ်လၢထံကျါန့ၣ် ပထံၣ်ဘၣ်, ပနၢ်ဟူဘၣ်, ပဖးဘၣ်, ပပလၢၢ်ဘၣ်. အဃိသတးန့ၣ် ဖဲန့ၣ်န့ၣ် တၢ်ကတိၤလၢကစၢ်ယ့ၣ်ၡူးခရံာ်တဲဘၣ်အီၤ, ပှၤနာ်တၢ်စှၤဧၢ, ဘၣ်မနုၤနသးဒ့ဒီလဲၣ်. စီၤဖဲန့ၣ်န့ၣ် ပနၢ်ပၢၢ်က့ၤသ့လၢ တၢ်ပျံၤယွၤမ့ၢ်အိၣ်န့ၣ် ပတၢ်နာ်တဂၢၢ်ကျၢၤအဃိလီၤ. ပယီၤဖိအတၢ်ကတိၤစံးဝဲဒၣ် ကြောက်တယ်ဆိုတာ မခိုင်လုံလို့, ပပျံၤတၢ်န့ၣ် မ့ၢ်လၢ တၢ်ဂၢၢ်တၢ်ကျၢၤလၢပလီၢ်ခံတအိၣ်အဃိသတး ပပျံၤတၢ်လီၤ. ဝံၤဒီး ပမ့ၢ်ဆိကမိၣ်က့ၤ တၢ်လၢတၢ်ပျံၤတခီ တၢ်ပျံၤန့ၣ် အကဒုကညီၢ်ဒိၣ်တုၤဒၣ်လဲာ် ပှၤအပျဲၢ်အဘီၣ်သ့ၣ်တဖၣ်စ့ၢ်ကီးန့ၣ် ပျံၤတၢ် ဘၣ်ယိၣ်တၢ် အဃိသတးန့ၣ်ဒီး ပမ့ၢ်ဆိကမိၣ်ကွၢ် လၢပပျံၤတၢ်အဃိစ့ၢ်ကီးန့ၣ် ပလီၤဖးဒီးကစၢ်ယွၤသ့, လၢပပျံၤတၢ်အဃိန့ၣ် ပလီၤဖးဒီးကစၢ်ယွၤသ့. ဘၣ်ထွဲဒီးလံာ်စီဆှံန့ၣ် ပကကွၢ်လၢလံာ် 1 မိၤၡ့ အဆၢဒိၣ် 3 အဆၢဖိ 10 ဖဲန့ၣ် စံးဝဲဒၣ်, ယပျံၤတၢ် ဒီးယပာ်တဒၢယသးလီၤ. တၢ်ကတိၤအံၤန့ၣ် မ့ၢ်ဒၣ်စီၤအၤဒၣ် ဖဲလၢကစၢ်ယ့ၣ်ၡူးခရံာ် ကစၢ်ယွၤကိးအီၤအဆၢကတီၢ်န့ၣ် အဝဲသ့ၣ်သ့ၣ်ညါလီၤအသးလံ. ခီဖျိလၢအီၣ်ဘၣ်သ့ၣ်သးအဃိသတးန့ၣ်ဒီး အိၣ်ဘ့ၣ်ဆ့အဃိန့ၣ်ဒီး ပျံၤတၢ်လံ. အဃိသတးန့ၣ်ဒီး ဖဲန့ၣ် ပကသ့ၣ်ညါဘၣ်, ပကထံၣ်ဘၣ်, ပကပလၢၢ်ဘၣ်, ပမ့ၢ်ပျံၤတၢ်န့ၣ် ပကယံၤဒီးယွၤလီၤ. တၢ်ပျံၤအံၤမ့ၢ်ဒိၣ်ဘၢပှၤန့ၣ် ပကယံၤဒီးယွၤလီၤ. အဝဲန့ၣ်န့ၣ် ပဘၣ်ဆိကမိၣ်က့ၤ လီၤတံၢ်လီၤဆဲးစ့ၢ်ကီးန့ၣ်လီၤ. အဃိသတးန့ၣ်ဒီး ပတၢ်လဲၤခီဖျိအပူၤန့ၣ် အခဲအံၤစိၤဆၢကတီၢ်တၢ်လၢမၤအသး ပပျံၤလီၤ. တၢ်ဆါတခါအံၤ ပဘၣ်အၢကဘၣ်ပှၤ ပပျံၤတၢ်ဒိၣ်မးလီၤ. ဒီးဒ်ပပျံၤအသိးဒ်န့ၣ် ပလဲၤခီဖျိအီၤတပတီၢ်ဖိတပတီၢ်ဖိ. ပှၤကွဲးလံာ်တဂၤတဲဝဲဒၣ် COVID န့ၣ် မ့ၢ်ဆိကမိၣ်လီၤသးလၢ Korea ဇာတ်လမ်းအီၤ ဟဲလၢအပိုင်း 1 အပိုင်း 2 အပိုင်း 3 အခဲဒီးတယံာ်ဒံးဘၣ် တၢ်ကစီၣ်တနီၤနီၤဟဲထီၣ်လံ လါဝဲအံၤမ့ၢ်လၢာ်န့ၣ် ဘၣ်သ့ၣ်သ့ၣ် အပိုင်း 4 ကဟဲဒီး COVID ကဟဲက့ၤအသီတဝီဒံး, ဒီးယဆိကမိၣ်အီၤတၢ်အံၤ ကကတၢၢ်ခဲလၢာ်န့ၣ် ပတသ့ၣ်ညါဘၣ်. နာ်သက့ဒီး တၢ်အံၤကကတၢၢ်ခဲလၢာ် ပတသ့ၣ်ညါဘၣ်. ပမ့ၢ်တမၤလီၤဖးပသးစ့ၢ်ကီး တၢ်ပျံၤအံၤန့ၣ် ပတၢ်နာ်လၢကစၢ်ယွၤအဖီခိၣ်န့ၣ် ပကဒံဝ့ၤဒံဝီၤဒံးလီၤ. ပတအိၣ်လၢတၢ်ဂၢၢ်တၢ်ကျၢၤအပူၤဘၣ်န့ၣ် ပဘၣ်သ့ၣ်ညါစ့ၢ်ကီးန့ၣ်လီၤ. အဃိသတးန့ၣ်ဒီး လၢလံာ်ထါစံးထီၣ်ပတြၢၤ 115 အဆၢဖိ 11 စံးဝဲဒၣ်, ပှၤလၢအပျံၤယွၤသ့ၣ်ဧၢ, သန့ၤသုသးလၢယွၤတက့ၢ်. အတၢ်မၤစၢၤဒီးအကတီၤတဘ့ၣ်မ့ၢ်အဝဲဒၣ်န့ၣ်လီၤ. ဘၣ်ဃးဒီးလံာ်စီဆှံအဆၢအံၤ, ဒီးဖဲမုၢ်ကၢၢ်လၢယတဲန့ၣ်, ပကမၤလီၤဖးပသးဒီးတၢ်ပျံၤ, ဒီးလၢပတၢ် ပကမၤလၢကစၢ်ယွၤတခီန့ၣ် ပကမၤစဲဘူးပသးဒီးယွၤတက့ၢ်. မၤလီၤဖးသးဒီးတၢ်ပျံၤ, ဒီးစဲဘူးဒီးယွၤတက့ၢ်. တၢ်စဲဘူးဒီးယွၤဒ်န့ၣ် အကါဒိၣ်အီၤလီၤ. ပမၤလီၤဖးပသးလံလၢတၢ်ပျံၤ, နာ်သက့န့ၣ်ဒီးတၢ်ပျံၤအဖီခိၣ်စ့ၢ်ကီးန့ၣ် တၢ်စဲဘူးက့ၤဒီးကစၢ်ယွၤ, ခီဖျိလၢတၢ်နာ်ယွၤလၢအဂၢၢ်အကျၢၤစ့ၢ်ကီးန့ၣ် ကဘၣ်အိၣ်ဝဲဒၣ်လၢပတၢ်လဲၤခီဖျိအပူၤစ့ၢ်ကီးန့ၣ် ပသမၢအီၤအလီၢ်တအိၣ်ဘၣ်န့ၣ်လီၤ. လၢပသရၣ်သ့ရွှံၣ် အဝဲကွဲးဝဲဒၣ်ရွှံၣ်အ့အလံာ်သၢမံၤလွံၢ်လဲၣ်, ယတမၣ်နီၤလီၤတံၢ်လီၤဆဲးဘၣ်. ဖိသၣ်မုၣ်ဖိတဂၤ အဝဲအိၣ်ဝဲဒၣ်လၢဟံၣ်ဖီခိၣ်, ဒီးဘၣ်တနံၤန့ၣ် တၢ်စူၤဒီးလီဖျးတၢ်, လီဝၢ်ဒံးဟဲ, ဘျီဃီန့ၣ် လီၤပျံၤဒိၣ်မး. ဖဲန့ၣ်အဆၢကတီၢ်န့ၣ် အပၢ်န့ၣ် တပာ်သူၣ်ပာ်သးဘၣ်သီသီအခါန့ၣ်, နာ်က့ဒီးလၢခံဆိကမိၣ်ထီၣ်ဝဲ, အိ ယဖိမုၣ်ဖိအိၣ်လၢဟံၣ်ဖီခိၣ်, ကပျံၤတၢ်ဒိၣ်မးသၢ. အဘျီဃီန့ၣ် အပၢ်န့ၣ်လၢ တၢ်ဘၣ်ယိၣ်ဘၣ်ဘီအပူၤန့ၣ် အဝဲက့ၤထီၣ်ဝဲဒၣ်လၢအဖိမုၣ်. ဖဲန့ၣ်န့ၣ် အဖိမုၣ်ဖိန့ၣ် အိၣ်ဒံးဒၣ် 4 နံၣ်ဖိလီၤ. နာ်သက့ နၢ်ပၢၢ်ထီၣ်တၢ်မနုၤလံ. ဖဲန့ၣ်အဝဲ အိၣ်ဝဲဒၣ်လၢပဲတြီကပၤဘျီဃီန့ၣ် တယာ်ထီၣ်ဃာ်အစုဘျီဃီန့ၣ် အိၣ်ဒီးတၢ်ပျီၣ်ဘၣ်အသး. အဘျီဃီအပၢ်တဲအီၤ, ဖိမုၣ်ဧၢ နမၤတၢ်မနုၤလဲၣ် တဲဝဲဒၣ်. ကစၢ်ယွၤဒိးန့ၢ်ယၤ camera တဖျၢၣ်ဖျၢၣ်လီၤ တဲဝဲဒၣ်. အဘျီဃီန့ၣ် အပၢ်တဲဆၢက့ၤတၢ်မူမးတဘၣ်လၢၤဘၣ်. ဖဲန့ၣ်တၢ်အိၣ်သးလၢပကထံၣ်ဘၣ် တၢ်လၢလီဝၢ်ဒံးမ့ၢ်သီၣ် ပှၤတနီၤန့ၣ် လီဖျးတၢ်လီဝၢ်ဒံးဖျါ ပျံၤမးပျံၤလီၤ. ယဲန့ၣ်ယတခံစားဘၣ်လၢယပျံၤဘၣ်. ယနီၢ်ဆံးဆံးန့ၣ် တၢ်မ့ၢ်စူၤလၢမုၢ်နၤခီဒီးလီမ့ၢ်ဖျါတၢ်န့ၣ် တၢ်ပျီၣ်ဘၣ်ယသး, ယဆ့ၣ်နီၤကွၢ်ဖးယံာ်ဖးယံာ် ယမံတန့ၢ်ဂဲၤတန့ၢ်ဘၣ်. ယသူၣ်ပိၢ်သးဝးမး ယဘၣ်ယသးလၢတၢ်ဒ်န့ၣ်စ့ၢ် တဘျီဘျီန့ၣ် ပှၤသးထီၣ်ယၤလၢဟံၣ်လၢဃီအိၣ်. နာ်သက့နီၤ ပမ့ၢ်ကွၢ်ဖိသၣ်ဖိတဂၤအံၤ တၢ်ပျံၤနာ်သက့န့ၣ်ဒီး လၢအဝဲအဂီၢ်န့ၣ် ပီပီပပၢ်လီၤ. လဲၤခီဖျိဝဲအ့ဆ့ဖိလီၤ. ဆိုတော့ ပာ်ဝဲဒ်အမ့ၢ်ကစၢ်ယွၤဒိးန့ၢ်အီၤ camera အဃိသတးဒီး ထုးဝဲစဲးအ့ဆ့အိၣ်ဝဲသ့န့ၣ်. အဃိသတး ပဝဲနာ်က့န့ၣ် အခဲအံၤတၢ်လၢအအိၣ်သး တၢ်လၢအမၤအသးဒီးပှၤ တၢ်လၢပဘၣ်လဲၤခီဖျိအီၤ တၢ်လၢပထံၣ်ဘၣ်အီၤသ့ၣ်တဖၣ်အံၤန့ၣ် ပပာ်အီၤမ့ၢ်သ့ခီဖျိလၢတၢ်ဝဲအံၤမ့ၢ်ဒၣ်တၢ်လဲၤခီဖျိတခါလီၤ. ပကဘၣ်လဲၤလီၤ. တၢ်ဝဲအံၤမ့ၢ်ဒၣ်လၢဟီၣ်ခိၣ်အံၤ ပကဘၣ်ထံၣ်ဘၣ်လီၤ. ပပာ်ပသးမုာ်မုာ်ဖိမ့ၢ်သ့အဆၢကတီၢ်န့ၣ် တၢ်ပျံၤသ့ၣ်တဖၣ်အံၤန့ၣ် တဒိၣ်ဘၢပှၤလၢၤဘၣ်န့ၣ် ပဘၣ်သ့ၣ်ညါလီၤက့ၤပသးစ့ၢ်ကီးန့ၣ်လီၤ. အဃိသတးန့ၣ်ဒီး လံာ်ထါစံးထီၣ်ပတြၢၤ 46 အဆၢဖိ 3, မုၢ်နံၤမုၢ်နၤလၢယဘၣ်ယိၣ်ဘၣ်ဘီန့ၣ် ယသန့ၤယသးလၢနၤလီၤ. မုၢ်နံၤမုၢ်နၤလၢယဘၣ်ယိၣ်ဘၣ်ဘီန့ၣ် ယသန့ၤယသးလၢနၤလီၤ. အဃိသတးန့ၣ်ဒီး လၢပပျံၤတၢ်အဃိန့ၣ် ပသုတယံၤကွံာ်ဒီးယွၤတဂ့ၤ. လၢပပျံၤတၢ်အဃိန့ၣ် ပသုတဒံဝ့ၤဝီၤလၢပတၢ်နာ်ကစၢ်ယွၤအဖီခိၣ်တဂ့ၤ. ဒီးပသုတပာ်ဒိၣ်တၢ်ပျံၤယွၤဒိၣ်န့ၢ်ဒံးတၢ်ပာ်ဒိၣ်ကစၢ်ယွၤတဂ့ၤစ့ၢ်ကီးန့ၣ် မ့ၢ်တၢ်လၢအကါဒိၣ်န့ၣ်လီၤ. ဒီးတၢ်ပျံၤန့ၣ် တဒိၣ်န့ၢ်ကစၢ်ယွၤဘၣ်, ယွၤဒိၣ်န့ၢ်တၢ်ခဲလၢာ်လီၤ. ထဲတမံၤန့ၣ် ထဲပပျံၤတၢ်န့ၣ် ပရှုလံန့ၣ် ပဘၣ်သ့ၣ်ညါလီၤ. အဃိသတးန့ၣ်ဒီး တၢ်ပျံၤန့ၣ် အကသံၣ်တအိၣ်ဘၣ်. ဘၣ်ဆၣ်ပမ့မ့ၢ်ပှၤလၢအစဲဘူးဒီးယွၤန့ၣ် တၢ်ပျံၤအံၤန့ၣ် ပလဲၤခီဖျိအီၤန့ၢ်သ့လၢကစၢ်ယွၤဟ့ၣ်ပှၤတၢ်ဂံၢ်တၢ်ဘါန့ၣ်လီၤ. အဃိသတးန့ၣ်ဒီး ဘၣ်ဃးဒီးပတၢ်လဲၤခီဖျိ တၢ်ဆိကမိၣ် ဒီးယနီၢ်ကစၢ်ဒၣ်လၢအခဲစ့ၢ်ကီး ယဟဲဒီးဟ့ၣ်ခီဟ့ၣ်နီၤကစၢ်ယွၤအကလုၢ်ကထါနာ်သက့နီၤ ယဲစ့ၢ်ကီးယမ့ၢ်ပှၤလၢအပျံၤတၢ်သ့လီၤ. ယပျံၤတၢ်ဆူးတၢ်ဆါလီၤ. ယပျံၤတၢ်ဒုးတၢ်ယၤလီၤ. ယပျံၤတၢ်ကွၢ်ဆၢၣ်မဲာ်အကလုာ်ကလုာ်လီၤ. ဒီးလၢညါမၤသးထံကီၢ်တၢ်ပၢတၢ်ပြးတမုာ်အဆၢကတီၢ် ပှၤတဲ ပဒီပုၢ်ဒီဝဲၢ်တဲပှၤ ဘိၣ်လီၤ သုတၢ်ဘိၣ်တၢ်စၢၤ သုပစ္စည်းလၢ သုတၢ်လၢအကါဒိၣ်န့ၣ်ဘိၣ်လီၤ. ဘိၣ်ဝံၤဘီယတဲ ဘိၣ်ဝံၤဘီပကလဲၤဃ့ၢ်ဖဲလဲၣ် တၢ်ဒုးမ့ၢ်ဘၣ် နဃ့ၢ်တၢ်လီၤတအိၣ် နဘၣ်အိၣ်လီၤနဟံၣ် ဒီးလၢခံအိၣ် COVID ဟဲကဒီးခံဝီတဝီဘီ ဟးတသ့ဟးတဘၣ်ဘၣ် ပျံၤကဒီးလီၤ. အခဲဟဲကဒီးသၢဝီတဝီ ကဟဲဒၣ်ဝဲဆူမဲာ်ညါ ကဟဲဒ်ဧါ ကဟဲဒ်လဲၣ် ပတသ့ၣ်ညါဘၣ်နာ်သက့န့ၣ်ဒီး မ်ပသုတပာ်ဒိၣ်တၢ်ပျံၤတဂ့ၤ. တၢ်လီၤဖးအတၢ်ကတိၤန့ၣ် တမ့ၢ်တၢ်လၢအဂ့ၤဘၣ်. နာ်သက့န့ၣ်ဒီး ပတၢ်အိၣ်မူခါဆူမဲာ်ညါကဂ့ၤအဂီၢ်န့ၣ် ပကမၤလီၤဖးပသးဒီးတၢ်ပျံၤတက့ၢ်. ဒီးပကစဲဘူးဒီးကစၢ်ယွၤတက့ၢ်. ယွၤအကလုၢ်ကထါတၢ်မ့ၢ်တၢ်တီန့ၣ် စံးဘၣ်ပှၤ လၢယၡါယၤ 41 အဆၢဖိ 10, ပျံၤတၢ်တဂ့ၤ, အဂ့ၢ်ဒ်အံၤ, ယအိၣ်ဒီးနၤလီၤ. ယၡါယၤ 43 အဆၢဖိ 1, ပျံၤတၢ်တဂ့ၤ, အဂ့ၢ်ဒ်အံၤ, ယပှ့ၤက့ၤလံနၤလီၤ. ယၡါယၤ 44 အဆၢဖိ 2, ယွၤလၢအတ့လီၤနၤ, ဒီးတ့နၤလၢတၢ်ဒၢလီၢ်ပူၤလံၤလံၤ, ဒီးကမၤစၢၤနၤတဂၤစံးဒ်အံၤ, ပျံၤတၢ်တဂ့ၤ. အဝဲအံၤန့ၣ်မ့ၢ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီလၢ ဟ့ၣ်ပှၤတၢ်ဂၢၢ်တၢ်ကျၢၤလီၤ. အဃိသတးန့ၣ်ဒီး မ်ပသုတပျံၤတၢ်ဖုးတၢ်လၢပတၢ်ကွၢ်ဆၢၣ်မဲာ်နီတမံၤလၢတဂ့ၤအဖီခိၣ်န့ၣ် ပဘၣ်သ့ၣ်ညါလီၤက့ၤပသးန့ၣ်လီၤ. မ်ပကမၤလီၤဖးပသးဒီးတၢ်ပျံၤ, ဒီးစဲဘူးဒီးယွၤတက့ၢ်. မ်ယွၤဆိၣ်ဂ့ၤက့ၤအကလုၢ်ကထါ ဒီးဆိၣ်ဂ့ၤဘၣ်ပှၤကိးဂၤဒဲးတက့ၢ်. တၢ်ဘျုး. ပစံးဘျုးဘၣ်က့ၤ သရၣ်မုၣ်လၢတဂီၤညါအံၤ လၢဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါန့ၣ်လီၤ. မုၢ်တဂီၤညါအံၤ ပစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဒီးပှၤလၢပတၢ်ဘူၣ်တၢ်ဘါအပူၤ ဒ်န့ၣ်အသိး ပစံးဘျုးဘၣ်စ့ၢ်ကီး ပသရၣ်မုၣ်လၢတဂီၤညါအံၤ လၢဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါ, ဒီးပှၤလၢမၤသကိးတၢ်တဂၤဒီးကိးဒံနီၢ်ဂၤဒဲး, ဒ်န့ၣ်အသိး ခဲလၢာ်တၢ်ထုကဖၣ်လၢပှဲၤလၢပသရၣ်ဒိၣ်စ့ၢ်ကီး ပစံးဘျုးဆိဘၣ်စ့ၢ်ကီးန့ၣ်လီၤ. ဒီးပစံးဘျုးဘၣ်လီၤလီၤဆီဆီ ယွၤပှၤဂီၢ်မုၢ်သ့ၣ်တဖၣ်လၢမုၢ်တဂီၤညါအံၤ တဂၤဒီးကိးဒံနီၢ်ဂၤဒဲး လၢဘူၣ်သကိးဘါသကိးယွၤဒီးပဝဲသ့ၣ်တဖၣ် လၢတၢ်လီၢ်အါပူၤအါတီၤတဂၤဒီးကိးဒံနီၢ်ဂၤဒဲး ပစံးဘျုးဘၣ်သုဝဲဒိၣ်မးန့ၣ်လီၤ. မ်ယွၤတၢ်ဆိၣ်ဂ့ၤထူးတီၤလၢအလီၢ်တတြီၢ်သ့ၣ်တဖၣ်န့ၣ် မ်ကလီၤဘၣ်လၢသုလိၤတဂၤဒီးကိးဒံနီၢ်ဂၤဒဲး လၢမုၢ်တဂီၤညါအံၤစ့ၢ်ကီးန့ၣ်တက့ၢ်. ခဲအံၤပကျဲၤလၢတၢ်ထုကဖၣ်လၢပှဲၤအဆိကတၢၢ်န့ၣ် ပကရူၢ်သကွဲးဒၣ်ပမီထိၣ်လၢမ့ၢ်ဝဲဒၣ် ခံကွဲးနီၣ်တၢ် အဆၢဒိၣ် 7 အဆၢဖိ 14, မ့ၢ်ဝံၤဒီးပကသးဝံၣ်တၢ်ထုကဖၣ်သးဝံၣ်ထဲတဆၢ, ဒီးပကဟံးန့ၢ်သကိးတၢ်ဆၢကတီၢ်လၢနီၢ်တဂၤဘၣ်တဂၤတၢ်ထုကဖၣ် မ့ၢ်ဝံၤဒီးပသရၣ်ဒိၣ်နီၢ်စၢ်ဒၣ်ဝဲကဘၣ်ထုကဖၣ် ဒီးက့ၤက့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. အဃိန့ၣ်ဒီးခဲလၢာ်တၢ်သးတဖျၢၣ်ဃီ ပကရူၢ်သကွဲးဝဲဒၣ်ပမီထိၣ်န့ၣ်တက့ၢ်. ခံကွဲးနီၣ်တၢ် အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ, ဘၣ်ဖျါကယဲၢ်ယသးလီၤတၢ်, တၢ်ကီတၢ်ခဲ ဘါထုကဖၣ်သကိး လၢတၢ်သးတဖျၢၣ်ဃီ, ဃုာ်ဒီးပကစၢ်ခရံာ်လၢအိၣ်လၢပၢ်စုထွဲ. အၤဘၣ်ပၢ်ဧၢ, တၢ်ဘျုး, တၢ်ဘျုး, တၢ်ဘျုးဒိၣ်မးလီၤ. နမ့ၢ်နမ့ၢ်န့ၣ် ပတၢ်သန့ၤအလီၢ် လၢဆီတလဲအသးတသ့ဘၣ်, လၢတၢ်အိၣ်သးသ့ၣ်တဖၣ် ဆီတလဲအသးကိးဆၢကတီၢ်ဒဲးအဖီခိၣ်ဒၣ်လဲာ်, ပဝဲသ့ၣ်တဖၣ် ပသန့ၤဘၣ်ပသးလၢကစၢ်ယွၤ လၢအိၣ်ဂၢၢ်အိၣ်ကျၢၤဝဲဒၣ် ဒီးမၤတီအကလုၢ်ထီဘိတထံၣ်ဃီအဃိန့ၣ်လီၤ. မ်ယွၤမံၤဘၣ်တၢ်စံးထီၣ်ပတြၢၤအီၤ လၢအမ့ၢ်ဝဲဒၣ် မူခိၣ်ကစၢ်, ဟီၣ်ခိၣ်ကစၢ်, စီၤပၤတဖၣ်အစီၤပၤ, မူခိၣ်ကလူးသ့ၣ်တဖၣ် စံးထီၣ်ပတြၢၤအီၤ စီဆှံစီဆှံအဃိတနံၤညါအံၤ, ပဝဲလၢအမ့ၢ်ကစၢ်စုတၢ်ဘၣ်တ့လၢအထီသ့ၣ်တဖၣ် လၢဂီၤဂီၤသီသီအံၤ ပဟဲလၢနမဲာ်ညါဒီးဟ့ၣ်တၢ်ယူးယီၣ်ဒီးစံးထီၣ်ပတြၢၤနၤလီၤ. မ်ယွၤမံၤဘၣ်တၢ်စံးထီၣ်ပတြၢၤအီၤန့ၣ်တက့ၢ်. ကစၢ်သးဘိယွၤဧၢ, ပစံးဘျုးဘၣ်နၤဒိၣ်မး လၢတနံၤညါအံၤန့ၣ် ပှၤတၢ်မူအသါ လၢပကမူဒီးမၤလၤကပီၤကစၢ်ယွၤ, ဒီးပဆၢဂ့ၤဘၣ်စ့ၢ်ကီးဒံး လါ July ဘီသ့ၣ်တဖၣ်ကိးဂၤဒဲး, မၤကနီဒိၣ်အဝၤမ့ၢ်ဂ့ၤ, ပုၢ်ဒ့ခွါအဲၣ်တၢ်တီမ့ၢ်ဂ့ၤ, ဒ်န့ၣ်အသိးကစၢ်သးဘိယွၤဧၢ, နကဆိၣ်ဂ့ၤဘၣ် သရၣ်ဒိၣ်ယိၤသးမ့ၢ်ဂ့ၤ, ပပၢ်ကၠိခိၣ်ပၢ်ဒိၣ်စ့မ့ၢ်ဂ့ၤ, သရၣ်ဒိၣ်အဲၣ်မုၣ်ကပီၤမ့ၢ်ဂ့ၤ, တကးဒံးဘၣ် ပှၤလၢအိၣ်ဖျဲၣ်လၢလါတလါညါအံၤသ့ၣ်တဖၣ်, တံၤသကိးဖးလ့မ့ၢ်ဂ့ၤ, ဒီးပဆၢဂ့ၤဆၢဝါဘၣ် တလါညါအံၤ လါ July ဘီကိးဂၤဒဲး, ကဘၣ်ဆိၣ်ဂ့ၤဆိၣ်ဝါလၢနၤသပှၢ်ပှၢ်, ဒီးပှၤလၢအချုးန့ၢ်စ့ၢ်ကီး နံၣ်သးခုသ့ၣ်တဖၣ်, အဒိၣ်ကတၢၢ်ပဝဲသ့ၣ်တဖၣ်လၢ ကစၢ်အတၢ်အၢၣ်လီၤလၢအစံးပှၤ, အဘျုးအဖှိၣ်သီကတဲာ်ကတီၤသးကိးဂီၤဒဲး, နမၤတီနကလုၢ်လီၤတံၢ်လီၤဆဲးအဃိန့ၣ်, ယွၤပကစၢ်ဧၢ, နကလုၢ်ကထါလၢအစံးပှၤတနံၤညါအံၤ ပကဟးဖး, ပကအိၣ်လီၤဖး, ဒီးတၢ်ပျံၤတၢ်ဖုး, အဂ့ၢ်ဒ်လဲၣ်, ကစၢ်စံးဝဲဒၣ်မ့ၢ်ယၤလီၤ. ပျံၤတၢ်တဂ့ၤ. ပကထံၣ်ကစၢ်ဒ်အမ့ၢ်ဝဲဒၣ် ကစၢ်လၢအဟဲဆူပအိၣ်, ပကထံၣ်လီၤပသးဒ်ပမ့ၢ်ကစၢ်ယွၤအတၢ် လၢပကပူၤဖျဲးဒီးတၢ်ဘၣ်ယိၣ်တၢ်ပျံၤတၢ်ဖုးလီၤ. ပဝဲကိးဂၤဒဲး ဒ်တနံၤအံၤကစၢ်ယွၤအကလုၢ်ကထါအသိးလီၤ. တၢ်ပျံၤ, တၢ်ဘၣ်ယိၣ်, တၢ်တတုၤလီၤဝီလီၤသ့ၣ်တဖၣ် အိၣ်ဝဲဒၣ်ဖဲတၢ်ကွၢ်ဆၢၣ်မဲာ်အခါ, ဘၣ်ဆၣ်တနံၤအံၤကစၢ်သးဘိယွၤဧၢ, ဒ်ကစၢ်အကလုၢ်ကထါသိၣ်လိတ့ၢ်လံပှၤအသိး, ပကအိၣ်ဂၢၢ်အိၣ်ကျၢၤလၢကစၢ်ယွၤအပူၤန့ၣ်တက့ၢ်. ဆိၣ်ဂ့ၤဘၣ်ပသရၣ်မုၣ်မူၡံအါ, ဒီးအဟံၣ်ဖိဃီဖိ, ပသရၣ်ဟ့ၣ်သါ, ဒီးအဖိမုၣ်ဖိ နကဆိၣ်ဂ့ၤအဝဲသ့ၣ်, နကဆိၣ်ဂ့ၤမၤစၢၤဘၣ်တၢ်သးခုကစီၣ်တၢ်ဖံးတၢ်မၤဆူညါလၢကဖံးမၤဝဲဒၣ်, နကဟ့ၣ်အီၤတၢ်ထံၣ်, ဒီးကလဲၤတၢ်လၢကစၢ်ယွၤအတၢ်ဟ့ၣ်အီၤ vision ဒီးကဘၣ်ဆိၣ်ဂ့ၤလၢနၤ မၤလၤကပီၤနၤအါထီၣ်န့ၣ်တက့ၢ်. ယွၤပကစၢ်ဧၢ, သးအိၣ်ဘါထုကဖၣ်လီၤဆီဒၣ်တၢ်, တနံၤညါအံၤ ပဝဲကစၢ်ဖိမုၣ်ဖိခွါသ့ၣ်တဖၣ် လၢပအိၣ်လၢကစၢ်ခီၣ်ထံးမဲာ်ညါကိးဂၤဒဲးအံၤန့ၣ်, ပလိၣ်ဘၣ်တၢ်အဒိၣ်ကတၢၢ်လၢဟီၣ်ခိၣ်အံၤန့ၣ် မ့ၢ်ကစၢ်ယွၤလီၤ. တၢ်အလိၣ်လၢအကြၢးမ့ၢ်ဒၣ်ယွၤလီၤ. ဒီးပတၢ်အလိၣ်န့ၣ် မ်ပကမၤပှဲၤအီၤလၢကစၢ်ယွၤန့ၣ်တက့ၢ်. ယွၤပကစၢ်ဧၢ, သးအိၣ်ဘါထုကဖၣ်ဆၢဂ့ၤဆၢဝါဘၣ် ကစၢ်အဖိမုၣ်ဖိခွါသ့ၣ်တဖၣ်တချုးပဃ့တၢ်ဒီး, နကလုၢ်ကထါဒုးအၢၣ်လီၤတၢ်ဒီးပှၤလၢလၢပှဲၤပှဲၤလီၤ. သုမ့ၢ်ဃ့တၢ်လၢယမံၤ, ယကဒိကနၣ်န့ၣ်လီၤ. အဃိကစၢ်သးဘိယွၤဧၢ, ဂီၤဒီးဆၢကတီၢ်နၣ်ရံၣ်အံၤ သိၣ်လိပှၤဒ်ပကဘါထုကဖၣ်လၢတၢ်ဘၣ်ကစၢ်သးအဂီၢ်, ပျဲနသးစီဆှံဘိၣ်ဘံပှၤ, မၤတၢ်မျးကယၤပှဲၤပှဲၤန့ၣ်တက့ၢ်. ဆိၣ်ဂ့ၤဘၣ်ပဖံပဖုသူၣ်က့သးပှၢ်သ့ၣ်တဖၣ် လၢအိၣ်လၢတၢ်ဘူၣ်တၢ်ဘါအလီၢ်အံၤကိးဂၤဒဲး, တနီၤကစၢ်သးဘိယွၤဧၢ, ပဝဲပဘါယွၤဂီၤခီအဆၢကတီၢ်န့ၣ် အဝဲသ့ၣ်တၢ်မုာ်နၤခီ, တနီၤကစၢ်သးဘိနုာ်လီၤဝဲဒၣ်လၢ မုၢ်ဝါလံ, ဒီးတနီၤကစၢ်သးဘိလၢဟါခီလီၤဆၢကတီၢ်, ဒ်လဲၣ်ဂ့ၤဒ်လဲၣ်ဂ့ၤ ကစၢ်သးဘိတၢ်ဆၢကတီၢ်အိၣ်ဒၣ်တၢ်ဆၢကတီၢ်လီၤ. မ့မ့ၢ်ကစၢ်ယွၤလၢအမ့ၢ်ပကစၢ်အံၤ, ပတၢ်သန့ၤပသးလၢအီၤအံၤ ကိးဆၢကိးကတီၢ်ဒဲးန့ၣ် မ့ၢ်တၢ်ဂ့ၤလီၤ. အဃိဘါထုကဖၣ်ဆၢဂ့ၤဆၢဝါ ပဖံပဖုသ့ၣ်တဖၣ်လီၤဆီဒၣ်တၢ်, ပဖံဖံလါစ့ပထံၣ်ဘၣ်အီၤကိးမုၢ်ဂီၤလီၤဆိၣ်ဂ့ၤအီၤ, အဝဲစ့ၢ်ကီးသးဖှံလၢဘူၣ်သကိးဘါသကိးဘၣ်တၢ်ဒီးပဝဲသ့ၣ်တဖၣ်, ဒီးကစၢ်သးဘိယွၤဧၢ, အဝဲစ့ၢ်ကီးအိၣ်ဒီး လၢအမ့ၢ်ဒၣ် နှလုံးသွေးကြောကျဉ် ဘါထုကဖၣ်လၢအဂီၢ်လီၤ. တၢ်ဆူးတၢ်ဆါသ့ၣ်တဖၣ်ဒုးအိၣ်လီၤ. ဘၣ်ဆၣ်တမ့ၢ်တၢ်ဆူးတၢ်ဆါသ့ၣ်တဖၣ်အံၤ ကမၤနၢၤပှၤဘၣ်. မ့မ့ၢ်တခီ ပကစၢ်ယွၤကမၤနၢၤကွံာ်အီၤဒီး ပကကဲထီၣ်တၢ်အုၣ်သးလီၤ. ဆိၣ်ဂ့ၤဘၣ်အဖိခွါခံဂၤလၢဘၣ်ကွၢ်ဆၢၣ်မဲာ်ဒီး စံးဆၢသူၣ်ဆၢသ့ၣ်တဖၣ် ဒ်န့ၣ်အသိးပဖံပှဲၤဖီ ဒီးကစၢ်သးဒီပုၢ်ဝဲၢ်သ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပဝဲသ့ၣ်တဖၣ်, အဝဲသ့ၣ်အိၣ်နီၢ်စါလၢ Canada, ဘၣ်ဆၣ်ဘါသကိးတၢ်ဒီးပဝဲသ့ၣ်တဖၣ် လၢကိးမုၢ်ဂီၤဒဲး ဘါထုကဖၣ်ဆၢဂ့ၤဆၢဝါအီၤ, ပဖုပီအိၣ်လၢ Australia, ကစၢ်သးဘိယွၤဧၢ, အဝဲသ့ၣ်ဒီမါဝၤခံဂၤစ့ၢ်ကီး ကိးမုၢ်ဒဲးအဂီၢ် ဘါထုကဖၣ်ဒီးပှၤ, ပညါစးတဖီလၢ Australia အဝဲဒၣ်အမိၢ်ဘၣ်ထီၣ်စ့ၢ်ကီး တၢ်ဆါဟံၣ်လၢတၢ်သးအံၣ်တၢ်မၤတံာ်တာ် ဒီပုၢ်ဝဲၢ်ခွါသးမုာ် ဒီးမၤမုာ်စ့ဖီဒူၣ်ဖိထၢဖိသ့ၣ်တဖၣ် အဝဲဒၣ်အမိၢ်စ့ၢ်ကီးလၢသူၣ်က့သးပှၢ်ဆၢကတီၢ်လီၤ. ဆိၣ်ဂ့ၤဘၣ်စ့ၢ်ကီးဒံး ပညါကလါပှဲၤမိၢ်အမိၢ်မ့ၢ်ဂ့ၤ, ပဖံထူဂ့ၤအိၣ်လၢအမဲရကၤ ဘါသကိးတၢ်ဒီးပှၤ, ဖံခါရံၣ်ဖိ ဆိၣ်ဂ့ၤအီၤ, ဖံမုၢ်မုၢ်ဝါ ဘါထုကဖၣ်လၢအဝဲသ့ၣ်သူၣ်က့သးပှၢ်ဆၢကတီၢ်, ဆိၣ်ဂ့ၤဒီးမၤစၢၤဘၣ်ဖံဆါ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤအဒိၣ်ကတၢၢ်, ဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး ပဖု Reverend စီၤဘီ အဝဲဒၣ်ဘါသကိးတၢ်ဒီးပှၤကိးမုၢ်ဂီၤလီၤ. အဝဲအတၢ်ဆူးတၢ်ဆါလၢကလံၤတၢ်ဆူးတၢ်ဆါမၤတံာ်တာ်အီၤ, ဒီးဘၣ်က့ၤဆဲးက့ၤအသးတဘျီဘၣ်တဘျီဆိၣ်ဂ့ၤအီၤ, ဒ်န့ၣ်အသိးကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး သူၣ်က့သးပှၢ်သ့ၣ်တဖၣ်လၢအိၣ်လၢပသိးပကျါလၢအမ့ၢ်ဒၣ်ပတံၤသကိးဖးလံမံၤပှၢ်ပိာ်မုၣ်, မ့ၢ်ပှၤတဂၤလၢလီၤကွၢ်လိဒိၣ်မး လဲၤကဲက့ၤကဲအခါ တၢ်ဘါယွၤကၠိတလီၤဖျဲၣ်လီၤဟိနီတဘျီဘၣ် အလီၤဆ့ၣ်နီၤ, ညါအဲၣ်လးဖီ ဖံအဲၣ်လးဖီမိၢ်မ့ၢ်ဂ့ၤ, ဒ်န့ၣ်အသိးကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပဖံအ့ဖြ့ၣ်မိၢ်မ့ၢ်ဂ့ၤ, အဖုသၣ်ရ့ၣ်ဘီပၢ်သ့ၣ်တဖၣ် ဟ့ၣ်အီၤတၢ်ဂံၢ်တၢ်ဘါလၢသးပှၢ်ဆၢကတီၢ်ခိၣ်ဆူၣ်ချ့, ဆိၣ်ဂ့ၤဘၣ်စ့ၢ်ကီးဒံး ဖီစီအဖံမ့ၢ်ဂ့ၤ, သရၣ်မုၣ်ထံမူအမိၢ်မ့ၢ်ဂ့ၤ, ဒီးတကးဒံးဘၣ် ပတီၢ်ကလုၢ်ထူအဖံ, ဆိၣ်ဂ့ၤဘၣ်စ့ၢ်ကီးဒံးဖံမ့ၢ်ရံ, တကးဒံးဘၣ် ကၣ်ကၠံအပၢ် ကစၢ်သးဘိဆိၣ်ဂ့ၤ ညါဆၢအိၣ်ဖီမိၢ်, ဒီးသူၣ်က့သးပှၢ်သ့ၣ်တဖၣ် လၢပတသ့ၣ်ညါသ့ၣ်တဖၣ်အိၣ်ဒံးတဘျုးဒံးတဘျုးဂၤ, လၢပတယၢၤထီၣ်ဘၣ်အီၤကအိၣ်စ့ၢ်ကီးလီၤ. နမ့ၢ်ကစၢ်တဂၤလၢ အစံးပဝဲသ့ၣ်တဖၣ် ပှၤသးပှၢ်သ့ၣ်တဖၣ်အံၤမ့ၢ်ဖိသ့ၣ်တဖၣ်အလၤကပီၤ, အဃိကစၢ်သးဘိယွၤ အဝဲသ့ၣ်အတၢ်ဆၢဂ့ၤတထံၣ် ဘါထုကဖၣ်တဘီအံၤဖိသ့ၣ်တဖၣ်ကဘၣ်ဆိၣ်ဂ့ၤဆိၣ်ဝါဒံး, အဃိကစၢ်သးဘိသးခုဒိၣ်မးလၢပအိၣ်ဒီး ပမိၢ်ပပၢ်သူၣ်က့သးပှၢ်သ့ၣ်တဖၣ်အံၤလၢကစၢ်ကဟ့ၣ်အီၤတၢ်ဂံၢ်တၢ်ဘါ, ဒီးပလၢပဒီပုၢ်ဝဲၢ်လၢဘူၣ်သကိးဘါသကိးတၢ်ဒီးပှၤကျါ တနီၤအိၣ်ဒီးတၢ်ဆူးတၢ်ဆါတဆံးတက့ၢ်, လၢပဒီပုၢ်ဝဲၢ်မုၢ်ဆၣ်ဖီမူ ဆၣ်ဖီခုၣ် အဝဲဒၣ်အိၣ်ပူၤကွံာ်တသီခံသီ ကစၢ်သးဘိယွၤဧၢ, အိၣ်တဆူၣ်ဘၣ် ဘၣ်ဆၣ်ပထံၣ်ဘၣ်လၢဆ့ၣ်နီၤဘါသကိးတၢ်ဒီးပှၤကဲလံ, ပနာ်လၢကစၢ်စူးကွံာ်တၢ်ဆူးတၢ်ဆါခဲလၢာ်လၢခရံာ်အမံၤလံ. တကးဒံးဘၣ် ပဒီပုၢ်ဝဲၢ်ဆံးကၠၤ ဒီးတကးဒံးဘၣ် ပတံၤသရၣ်ဆိလၢကလံၤတၢ်ဆူးတၢ်ဆါတဆံးတက့ၢ်လၢမၤတံာ်တာ်အီၤမ့ၢ်ဂ့ၤ, ဒီးတကးဒံးဘၣ် ကစၢ်သးဘိယွၤဧၢ ပညါကဘျၣ်ဖဲပထံၣ်ဘၣ်အီၤစ့ၢ်ကီးလီၤ. ဆိၣ်ဂ့ၤဘၣ်ဟ့ၣ်အီၤတၢ်ဂံၢ်တၢ်ဘါ မၤလ့ၤပတံာ် အဝဲတၢ်ဆူးတၢ်ဆါလၢမ့ၢ်ဒၣ်သွံၣ်ထီၣ်တၢ်ဆူးတၢ်ဆါမၤတံာ်တာ်အီၤတဆံးတက့ၢ်စ့ၢ်ကီးန့ၣ်လီၤ. ပညါစၢ်ယွၤအဲၣ် ဘူၣ်သကိးဘါသကိးတၢ်ဒီးပှၤ အဝဲဘၣ်သးလၢ oxygen တဘျီတခီၣ်စ့ၢ်ကီး နကဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဒီပုၢ်ဝဲၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါလၢဘၣ်ထီၣ်တၢ်ဆါဟံၣ်သ့ၣ်တဖၣ်မ့ၢ်ဂ့ၤ, ဒ်န့ၣ်အသိးကစၢ်သးဘိယွၤဧၢ ဒီပုၢ်ဝဲၢ်သ့ၣ်တဖၣ်လၢဘၣ်ဆူးဘၣ်ဆါလီၤဆီဒၣ်တၢ်တနံၤညါအံၤ, တၢ်ကွၢ်ဆၢၣ်မဲာ်လၢဒီပုၢ်ဝဲၢ်သ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဒီး COVID-19 တၢ်ဆူးတၢ်ဆါ third wave ကစၢ်သးဘိယွၤဧၢ ပအိၣ်ဒီးသရၣ်မုၣ်စၢ်ဘျုးလၢကီၢ်ပယီၤထးခီဒီးဟံၣ်ဖိဃီဖိသ့ၣ်တဖၣ်ကအိၣ်ဆူၣ်အိၣ်ချ့ကိးဂၤဒဲးတက့ၢ်. ဒ်န့ၣ်အသိး သရၣ်ဒိၣ်စ့လါဒီးလၢသးယၣ်ဝံၤဒံးမ့ၢ်ဂ့ၤ သရၣ်ဒိၣ်သဲးစ့တၢ်အိၣ်ဖှိၣ်ဖိသ့ၣ်တဖၣ်မ့ၢ်ဂ့ၤ, ဒီးတကးဒံးဘၣ် ကစၢ်သးဘိယွၤဧၢ ဘါထုကဖၣ်စ့ၢ်ကီး လၢပ ဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး apostate သ့ၣ်တဖၣ်, ကစၢ်သးပှၤလၢပသ့ၣ်ညါအီၤသ့ၣ်တဖၣ်မ့ၢ်ဂ့ၤ, ပှၤလၢပတသ့ၣ်ညါအီၤသ့ၣ်တဖၣ်မ့ၢ်ဂ့ၤခဲလၢာ်ခဲဆ့, ဒ်န့ၣ်အသိး ပှၤခွါကိၣ်လီၤအဲၣ်မ့ၢ်ဂ့ၤ, ဒီးပှၤလၢမၤသကိးတၢ်လၢရူသ့ၣ်တဖၣ်, ဒီးတကးဒံးဘၣ်လၢတီအူဖံအိၣ်အဂၤလၢ 300 400 ဃၣ်ဃၣ်လံ, လၢတၢ်လီၢ်အါပူၤအါတီၤဝ့ၢ်တကူၣ်ဒၣ်လဲာ် ကစၢ်သးဝဲအိၣ်တၢ်လီၢ်, ပှၤဘၣ်ဆူးဘၣ်ဆါအံၤအါထီၣ်ဝဲဒၣ်အဃိ ကစၢ်သးဘိယွၤမၤတဘၣ်ဘၣ်. တၢ်လၢယွၤမၤဘၣ်ဝဲန့ၣ် ပဟ့ၣ်လၢယွၤအစုကျီ, တနံၤညါအံၤပဂုာ်ကျဲးစၢးမၤဒီးတၢ်ဘှံးဒၣ်ပသးဒီးအိၣ်ဒၣ်အါထီၣ်တၢ်ဘၣ်ယိၣ်ဘၣ်ဘီဒ်တနံၤညါအံၤကစၢ်ယွၤကလုၢ်ကထါလီၤ. အဃိကစၢ်သးဘိယွၤဧၢ, ပဟ့ၣ် COVID ဆူကစၢ်ယွၤခဲလၢာ်လီၤ. လၢကစၢ်ယွၤကမၤတၢ်မျးကယၤပှဲၤပှဲၤ, ဒီးကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤအဂ့ၤကတၢၢ် လၢပဝဲကိးဒံနီၢ်ဂၤဒဲး, လၢဘၣ်နုာ်ဝဲဒၣ် quarantine မ့ၢ်ဂ့ၤ, ဘၣ်ကွၢ်ဆၢၣ်မဲာ်ဒီး positive သ့ၣ်တဖၣ်မ့ၢ်ဂ့ၤ, ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ်, ပလုၢ်ထီၣ်လၢကစၢ်ယွၤအစိကမီၤကဘိၣ်ဘံဝဲသ့ၣ်တဖၣ်ကိးဂၤဒဲး, ဒီးကဒိးန့ၢ်က့ၤတၢ်ထူၣ်ဖျဲး COVID အကသံၣ်မ့ၢ်ကစၢ်ယွၤန့ၣ်လီၤန့ၣ်, ပှၤကိးဂၤဒဲးကသ့ၣ်ညါက့ၤအဂီၢ်ဘါထုကဖၣ်လီၤ. ဒ်စီၤဒၤဝံး ဒုးတၢ်ဒီးစီၤကၤလံယၤဒီးစံးဝဲတၢ်ကတိၤ, ယဟဲလၢနအိၣ်လၢတၢ်သုးမုၢ်ဂီၢ်မုၢ်ယွၤလၢအုၣ်က့ၤခီၣ်က့ၤတၢ်အိၣ်ဝဲဒၣ်လၢဟီၣ်ခိၣ်ချၢလၢပှၤကိးဂၤဒဲးကသ့ၣ်ညါအဂီၢ်န့ၣ်လီၤ. တၢ်ဘျုးဒိၣ်မးလၢကစၢ်တၢ်အၢၣ်လီၤသ့ၣ်တဖၣ်အံၤအဃိလီၤ. ဘါထုကဖၣ်ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါလီၤ. တၢ်ဆူးတၢ်ဆါသ့ၣ်တဖၣ်အိၣ်အမျိုးမျိုး ကဟဲဒံးအမျိုးမျိုး ပတဲတဘၣ်ဘၣ်. ဘၣ်ဆၣ်တနံၤအံၤ ပတမ့ၢ်ပှၤလၢအသန့ၤသးလၢတၢ်အမျိုးမျိုးသ့ၣ်တဖၣ်အံၤဘၣ်. ပသန့ၤပသးလၢကစၢ်ယွၤ လၢအမၤဟါမၢ်ကွံာ်တၢ်လၢအဟဲဒီးမၤတံာ်တာ်ပဝဲသ့ၣ်တဖၣ် လၢအမ့ၢ်ဝဲဒၣ်တၢ်ကွၢ်ဆၢၣ်မဲာ်သ့ၣ်တဖၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤဘၣ် ညါသရၣ်မုၣ်မုၢ်တြီအဂီၢ်ဘါထုကဖၣ်လီၤ. မ့ၢ်ဒၣ်ပှၤလၢအမူလၢတၢ်ထုကဖၣ်လီၤ. ကစၢ်စံးဝဲဒၣ်ဒ်န့ၣ်န့ၣ်လီၤ. ဒ်န့ၣ်အသိး ပဝဲၢ်ခွါကိၣ်မီၤဆၣ်ပၢ, တံၤသရၣ်မ့ၢ်ဆွ့ၣ်, ပတံၤကၠီၣ်လဲၣ်, ညါသရၣ်မတၢ်ဘျုး, တကးဒံးဘၣ် ကစၢ်သးဘိဒီပုၢ်ဝဲၢ်ဘျုးမူ, ဒီးကစၢ်သးဘိယွၤဧၢ ပညါစ့လါ, ဒီးတကးဒံးဘၣ် ပညါ ဒ်န့ၣ်အသိး ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး တၢ်ဆူး ပညါလါစ့, ဒ်န့ၣ်အသိး ပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါလၢအမ့ၢ်တၢ်ဆါအံၤ, လၢပသရၣ်ဒိၣ်ထံမူအဖိမုၣ်လၢဘၣ်ကးအသးခဲအံၤမ့ၢ်ဂ့ၤ, သရၣ်လုၢ်ဒိၣ်အဝဲၢ်မုၣ်လၢ ဘၣ်ကွၢ်ဆၢၣ်မဲာ်တၢ်ဆါအံၤမ့ၢ်ဂ့ၤ, သရၣ်မုၣ်အ့ဘန့စၢ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါအံၤမ့ၢ်ဂ့ၤ, ယွၤပကစၢ်ဧၢ, အိၣ်ဝဲဒၣ်တဘျုးဒံးတဘျုးဂၤလၢ cancer တၢ်ဆူးတၢ်ဆါ, ဒီးကစၢ်သးဘိယွၤဧၢ, ဘါထုကဖၣ်စ့ၢ်ကီး ပှၤဘၣ်ဆူးဘၣ်ဆါအကလုာ်ကလုာ်သ့ၣ်တဖၣ်အံၤအဂီၢ်, ဒ်န့ၣ်အသိး ကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး တနံၤညါအံၤ ပဒီပုၢ်ဝဲၢ်သ့ၣ်တဖၣ်လၢ ကိးညါထီၣ်လံ, ဘၣ်ဆၣ် အဝဲသ့ၣ်တဖၣ်ဘၣ်ဟံးန့ၢ်ဝဲဒၣ် treatment သ့ၣ်တဖၣ်, ဒီးဘၣ်အိၣ်ဒံးကသံၣ်ကသီသ့ၣ်တဖၣ် ဆိၣ်ဂ့ၤအီၤ, ဆိၣ်ဂ့ၤပတံၤကီၢ်လါမ့ၢ်ဂ့ၤ, မးလါပှဲၤဖီမ့ၢ်ဂ့ၤ, ဒ်ခါပဝဲၢ်ခွါကိၣ်အူမ့ၢ်ဂ့ၤ, ဒီးပသရၣ်မုၣ်အါမုၢ်သ့ၣ်တဖၣ် အဝဲသ့ၣ်ဒုးကိးညါလံ. အဃိကစၢ်ယွၤပစံးဘျုးနၤဒိၣ်မးန့ၣ်လီၤ. ပတံၤသ့ၣ်ခိၣ်မဲာ်သးဆိၣ်ဂ့ၤဘၣ်အီၤ, ဒီးတကးဒံးဘၣ် ပတံၤစၣ်အ့ နကဆိၣ်ဂ့ၤအဝဲသ့ၣ်တဖၣ်စ့ၢ်ကီး ဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါ လၢအမ့ၢ် cancer န့ၣ်လီၤ. အဃိတနံၤညါအံၤ ကစၢ်သးဘိယွၤဧၢ, ပဝဲသ့ၣ်တဖၣ်ပသ့ၣ်ညါကစၢ်ယွၤဒိၣ်န့ၢ်ဒံး cancer န့ၣ်လီၤ. ဘၣ်ဆၣ်တဘျီဘျီ လၢယွၤအလၤကပီၤကအိၣ်ဖျါထီၣ်အဂီၢ်, ပဘၣ်လဲၤခီဖျိအံၤ တၢ်မုာ်ပှၤတမ့ၢ်ဘၣ်. ဘၣ်ဆၣ်တနံၤအံၤ ကစၢ်သးဘိယွၤဧၢ, ကျဲလၢပှၤကညီကတၢၢ်အံၤန့ၣ် ပဟ့ၣ်လၢကစၢ်ယွၤ, လၢကစၢ်ယွၤအလၤကပီၤကအိၣ်ဖျါထီၣ်က့ၤ, ဒီးကစၢ်ဖိမုၣ်ဖိခွါလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါအံၤကိးဒံနီၢ်ဂၤဒဲးန့ၣ်, ကမ့ၢ်ပှၤသ့ၣ်တဖၣ်လၢသ့ၣ်ညါဝဲဒၣ် ယွၤမၤသ့လီၤ. လၢကသံၣ်သရၣ်ဒီးကသံၣ်ကသီသ့ၣ်တဖၣ်အံၤအဖီခိၣ်, ကစၢ်ယွၤအိၣ်ဝဲဒၣ်လၢမၤဘျါက့ၤတၢ်သ့လီၤ. မ့တမ့ၢ်လၢယွၤ ပဘျါက့ၤတသ့နီတဂၤဘၣ်န့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးပဒီပုၢ်ဝဲၢ်သ့ၣ်တဖၣ်အံၤ ဘၣ်ကွၢ်ဆၢၣ်မဲာ်ဒီးတၢ်သံတခီပၤ တၢ်ဆူးတၢ်ဆါ လၢမ့ၢ်ကလံၤဒိအီၤ တနီၤလၢစု တနီၤလၢခီၣ်, ကစၢ်သးဘိယွၤဧၢ, ဘါထုကဖၣ်ပတံၤသ့ၣ်ခိၣ်ဖးဝ့ၢ်ဖိအဂီၢ်အိၣ် 2 နံၣ်ဘျဲၣ်လံ. ဒီးအဟံၣ်ဖိဃီဖိလၢအကွၢ်အီၤသ့ၣ်တဖၣ် ဟ့ၣ်အီၤတၢ်သးစူၤ, အဝဲစ့ၢ်ကီးကစၢ်ဟ့ၣ်အီၤသးတၢ်ဂံၢ်တၢ်ဘါ, ဘၣ်မံနီၤလၢလီၢ်မံခိၣ်အံၤလံ, ဆိၣ်ဂ့ၤအီၤ, ဆိၣ်ဂ့ၤဒီးမၤစၢၤဘၣ်သရၣ်မုၣ်အမူဆဲးအပၢ် လၢဝ့ၢ်တကူၣ်မ့ၢ်ဂ့ၤ, ဒ်န့ၣ်အသိးကစၢ်သးဘိယွၤဧၢ, ပ DLY နကဆိၣ်ဂ့ၤအီၤ, လဲၤက့ၤဖံးဘၣ်ဖဲအကြၢးဒ်ကဲ ဘၣ်ဆၣ်ဘၣ်ဟးဒၣ်ဒ်ပှၤလၢကလံၤဘၣ်အီၤလီၤ. ဆိၣ်ဂ့ၤဒီးမၤစၢၤတံၤဖဲတနံၤပၢ် နဘျုးနဖှိၣ်လဲၤထီၣ်က့ၤလီၤသ့လံ, ဘၣ်ဆၣ်လိၣ်တၢ်ဂံၢ်တၢ်ဘါလီၤ. ဆိၣ်ဂ့ၤဒီးမၤစၢၤ ဘၣ်ဆၣ်ကီးဒံးခူၣ်ဖီအဖု လဲၤတၢ်က့ၤတၢ်ဖဲအကြၢးသ့လီၤ, ဘၣ်ဆၣ်ကလံၤမၤတံာ်တာ်အီၤလီၤ. ဆိၣ်ဂ့ၤဒီးမၤစၢၤ ဘၣ်ဆၣ်ကီးဒံး ပဖံလၢမ့ၢ်ဒၣ်ညါ design ထူမိၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ 80 ဘျဲၣ်လံ, ဘၣ်ကွၢ်ဆၢၣ်မဲာ်ကလံၤတၢ်ဆူးတၢ်ဆါစ့ၢ်ကီး ပတံၤအီၣ်ထံ ဒ်န့ၣ်အသိးကစၢ်သးဘိယွၤဧၢ, ပမၤဖီနၢမူဂီၢ်ဘါထုကဖၣ်လီၤ. ပဝဲၢ်ခွါကဲကဲအီၤ ပဘါထုကဖၣ်လီၤ. အဝဲဒၣ်ဘၣ်ဟးဒံးလၢစဲးဖီကဟၣ်တၢ်မၤစၢၤအီၤန့ၣ်လီၤ. အဃိတနံၤအံၤကစၢ်သးဘိယွၤဧၢ, ကီၢ်လၢအလဲၤထီၣ် လၢထံကီၢ်ဖးဒိၣ်ဒ်အမဲရကၤ အီစထြ့လယါသ့ၣ်တဖၣ်ဒၣ်လဲာ်, တနံၤအံၤပှၤလၢကလံၤဒိအီၤအိၣ်, အဃိတနံၤအံၤကသံၣ်ကသီ ဒီးကသံၣ်သရၣ်မၤခဲလၢာ်တသ့ဘၣ်. ကစၢ်ယွၤဧၢ, ပှၤလၢဘၣ်ကလံၤဒိအီၤဒီးသံတခီပၤ, ပှၤလွံၢ်ဂၤဟဲယီၤဆူကစၢ်အအိၣ်ဒီး, တုၤကစၢ်ယွၤထံၣ်ပှၤလွံၢ်ဂၤအတၢ်နာ်တၢ်မၤသကိးတၢ်ဒီး, ယွၤစံးဝဲဒၣ် နတၢ်နာ်အုၣ်က့ၤခီၣ်က့ၤနၤလံဒီး ပှၤအသံတခီပၤဂဲၤဆၢထၢၣ်အသိးန့ၣ်, မိၢ်ပၢ်ဖံဖုသ့ၣ်တဖၣ်တၢ်စိတၢ်ကမီၤလၢဘါထုကဖၣ်ဒီးပှၤဘျါက့ၤ, ဘါထုကဖၣ်ဒီးကစၢ်ယွၤမၤတၢ်လီၤလးအံၤ တနံၤညါအံၤပနာ်လၢကစၢ်ယွၤတထုးက့ၤဒံးလၢပဝဲသ့ၣ်တဖၣ်ပစိၤဘၣ်. အဃိတမ့ၢ်လၢပဃိဘၣ်, ခီဖျိလၢပဘါထုကဖၣ်အဃိ တၢ်စိတၢ်ကမီၤလၢအအိၣ်လၢနၤအံၤကလီၤဘၣ်လၢအဝဲသ့ၣ်တဖၣ်အလိၤ, ဒီးအဝဲသ့ၣ်တဖၣ်ကစၢ်အစိကမီၤကအီၣ်ဂီၤက့ၤတၢ်အထူၣ်အပျၢ်လၢအဟးဂီၤသ့ၣ်တဖၣ်ခဲလၢာ်ဒီး, အိၣ်ဆူၣ်အိၣ်ချ့ဒီးလဲၤက့ၤဖံးမၤဘၣ်က့ၤဒီးမၤလၤကပီၤဘၣ်ကစၢ်ယွၤ အါထီၣ်ဂီၢ် ဘါထုကဖၣ်လီၤ. ဘါထုကဖၣ်စ့ၢ်ကီးလၢပဒီပုၢ်ဝဲၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါလၢကလံၤတၢ်ဆူးတၢ်ဆါ တမ့ၢ်တၢ်လၢအညီဘၣ်. ဘၣ်သ့ကလံၤတနွံခံဘျီခံဘျီ လၢာ်ကျိၣ်လၢာ်စ့လၢာ်ဆၢလၢာ်ကတီၢ်ဒီးတၢ်မုာ်တၢ်လၤတအိၣ်ဘၣ်. ပဒ့မုၢ်ဆံးစၢ်ဖီမ့ၢ်ဂ့ၤ, ပတံၤဝါန့ၣ်ဖီမ့ၢ်ဂ့ၤ, ပတံၤသ့ၣ်ခိၣ်မူဒံးမ့ၢ်ဂ့ၤ, ဖံစ့မ့ၢ်ဂ့ၤ, ပဒီပုၢ်ဝဲၢ်ၡဝ့နၢ်မ့ၢ်ဂ့ၤ, ဒီးတံၤအ့စတၢၢ်စ့အပၢ်လၢလ့ၣ်ပူၤလၢာ်အိၣ်မ့ၢ်ဂ့ၤ, တကးဒံးဘၣ်ကစၢ်သးဘိယွၤဧၢ, ပဒီ ပမၤတၢ်မျၢ်ပှဲၤမူအဂီၢ်မ့ၢ်ဂ့ၤ, ပဒ့မုၢ်အဲၣ်ခုၣ်ဖီအဂီၢ်မ့ၢ်ဂ့ၤ, ညါလါနီအဝဲဒၣ်အကလံၤခံကပၤလၢာ်တဂ့ၤနီတပၤလၢၤဘၣ်. ဘါထုကဖၣ်စ့ၢ်ကီးလၢပတံၤန့ၣ်ဘျုးဒုးကစၢ်ဘျုးဖှိၣ်ကဒိးန့ၢ်ဘၣ်ကလံၤအသီဂ့ၤဂ့ၤဘၣ်ဘၣ်ဒီးထီတဘၣ်ဒီးမၤလၤကပီၤကစၢ်ယွၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဒီပုၢ်ဝဲၢ်သ့ၣ်တဖၣ်လၢတနံၤအံၤတၢ်ဆူးတၢ်ဆါလၢဘၣ်ပှၤအါတက့ၢ်လၢမ့ၢ်စံးဆၢသူၣ်ဆၢဟဲလၢတၢ်အီၣ်တၢ်အီအဃိ ဟဲဝဲဒၣ်လၢတၢ်လူၤတၢ်တပၢၤပထးခိၣ်အဃိစ့ၢ်ကီးသ့ဝဲဒၣ်လီၤ. ဘၣ်ဆၣ်တနံၤအံၤကစၢ်သးဘိယွၤဧၢ, အါတက့ၢ်ဒ်ကသံၣ်သရၣ်တဲဟါမၢ်တသ့ဘၣ်. ဘၣ်ဆၣ်တနံၤအံၤပဝဲသ့ၣ်တဖၣ် ပ stand လၢကစၢ်ယွၤအတၢ်အၢၣ်လီၤအဖီခိၣ်, လၢအမ့ၢ်ကစၢ်တဂၤလၢပျၢ်ပတၢ်သရူးကမၣ်, ဒီးဆိၣ်ကွံာ်ပတၢ်ဆူးတၢ်ဆါခဲလၢာ်တကးဒံးဘၣ်. ကစၢ်သးဘိယွၤဧၢ, နမ့ၢ်ကစၢ်တဂၤလၢတ့ပှၤအဃိတၢ်အသီ လၢအလိၣ်ဒီးပှၤအံၤန့ၣ် ပှၤကညီဟ့ၣ်မံတသ့ဘၣ်ဆၣ် ကစၢ်ယွၤဟ့ၣ်သ့ဝဲဒၣ်န့ၣ် ဘါထုကဖၣ်, သရၣ်ဒိၣ်ယိၤသးမ့ၢ်ဂ့ၤ, ပတံၤသရၣ်ပနါဒိၣ်မ့ၢ်ဂ့ၤ, ဒ်န့ၣ်အသိးကစၢ်သးဘိယွၤဧၢ, ဘါထုကဖၣ်လၢ ပှၤလၢဘၣ်အိၣ်ဝဲဒၣ်စံးဆၢသူၣ်ဆၢကသံၣ်ကသီသ့ၣ်တဖၣ်, ဘၣ်ဆၣ်တနီၤကစၢ်ဘျုးဖှိၣ်ကိးညါလဲၤက့ၤဖံးမၤသးဖှံလံ, တံၤအဲၣ်ကီၢ်မူပၢ်ထံတဝါလ့ပၢ် ပညါသရၣ်မုၣ်အ့ဆိၣ်သ့ၣ်တဖၣ်, ကစၢ်သးဘိဆိၣ်ဂ့ၤဝဲသ့ၣ်, ဟ့ၣ်အီၤတၢ်ဂံၢ်တၢ်ဘါ, ညါစၢ်လၢထူမိၢ်, ကစၢ်သးဘိဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ, ဒ်န့ၣ်အသိးဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး ပဒီပုၢ်ဝဲၢ်မူအ့ထူအဝၤမ့ၢ်ဂ့ၤ, တကးဒံးဘၣ်ညါမိၢ်မ့ၢ်ဂ့ၤ, ညါမဲာ်ယဲၢ်လၢသွံၣ်ထီၣ်တၢ်ဆါမၤတံာ်တာ်အီၤတဆံးတက့ၢ်, ပညါသးဒူမိၢ်လၢဘၣ်အိၣ်ဝဲဒၣ်ကသံၣ်ကသီအံၤစ့ၢ်ကီး, ဒ်န့ၣ်အသိးကစၢ်သးဘိ ပညါထူဝါအဂီၢ်မ့ၢ်ဂ့ၤ, ဒီပုၢ်ဝဲၢ်တ့ၢ်တ့ၢ်နွဲၣ်အဂီၢ်မ့ၢ်ဂ့ၤ, ဒီးကစၢ်သးဘိယွၤဧၢ, ဘါထုကဖၣ်စ့ၢ်ကီး လၢပၢ်သရၣ်ဒိၣ်မၤကူအဂီၢ်မ့ၢ်ဂ့ၤ, မိၢ်ထူထူအဂီၢ်မ့ၢ်ဂ့ၤ, ဒီးပှၤလၢဘၣ်ကွၢ်ဆၢၣ်မဲာ်ဒီးစံးဆၢသူၣ်ဆၢတၢ်ဆါသ့ၣ်တဖၣ်အံၤ အါတက့ၢ်ကစၢ်သးဘိယွၤဧၢ, တနံၤညါအံၤပာ်ဃုာ်ဒီးပဝဲသ့ၣ်တဖၣ်ဒၣ်လဲာ်, ပလုၢ်ထီၣ်ပသးလၢကစၢ်ယွၤလီၤ. အဒိၣ်ကတၢၢ် ပနီၢ်ခိလၢအမ့ၢ်ကစၢ်ယွၤအတၢ်လုၢ်ဟံၣ်အံၤ, ယွၤဘၣ်အသးလၢကအိၣ်ဆူၣ်အိၣ်ချ့အဃိန့ၣ်, ပဟ့ၣ်ကစၢ်တၢ်ဆူကစၢ်, တၢ်ဂံၢ်စၢ်ဘါစၢ်ဒီးတၢ်ဆူးတၢ်ဆါအိၣ်ဖဲလဲၣ်န့ၣ်, ကွၢ်ထံပှၤ, ဒီးနသ့ၣ်ညါပှၤအသိးန့ၣ်, ပအးလီၤတၢ်ဆူးတၢ်ဆါလၢကစၢ်အတၢ်အၢၣ်လီၤ, လၢအမ့ၢ်ဝဲဒၣ် ယမ့ၢ်ဘၣ်တၢ်မိၢ်ယၤဆူသ့ၣ်ဖျၢၣ်တုၤဆူညါအလိၤဒီး ယကမိၢ်က့ၤပှၤခဲလၢာ်, တနံၤအံၤကစၢ်ယွၤဘၣ်အသးလၢပဝဲသ့ၣ်တဖၣ်, အဝဲလုၢ်ထီၣ်အသးလံအဃိန့ၣ်, ပဝဲသ့ၣ်တဖၣ်ပအိၣ်ဆူၣ်အိၣ်ချ့အဃိ ပကစံးပှၤဂံၢ်စၢ်ဘါစၢ်, စံးလၢယဂံၢ်ဆူၣ်ဘါဆူၣ်ကသ့အဂီၢ်မၤစၢၤဘၣ်န့ၣ်တက့ၢ်. မၤစၢၤဘၣ်စ့ၢ်ကီးဒံး ဒီပုၢ်ဝဲၢ်သ့ၣ်တဖၣ်လၢ ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါလၢအမၤတံာ်တာ်အီၤလၢမ့ၢ်စုဆၢတကံခီၣ်ဆၢတကံသ့ၣ်တဖၣ်, ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်ခဲလၢာ်, လီၤဆီဒၣ်တၢ်မၤအဲၣ်မူအဂီၢ်မ့ၢ်ဂ့ၤ, ဒ်န့ၣ်အသိးကစၢ်သးဘိယွၤဧၢ, ပညါစီၤန့ၢ်သီမိၢ်အဂီၢ်မ့ၢ်ဂ့ၤ, ပညါန့ၢ်သါထူမိၢ်အဂီၢ်မ့ၢ်ဂ့ၤဒီး သူၣ်က့သးပှၢ်အဂုၤအဂၤသ့ၣ်တဖၣ် ကအိၣ်ဝဲဒၣ်စ့ၢ်ကီးန့ၣ်လီၤ. ဘါထုကဖၣ်စ့ၢ်ကီး ပဒီပုၢ်ဝဲၢ်သ့ၣ်တဖၣ်လၢဘၣ်အိၣ်ဝဲဒၣ် ဘံၣ်ပိကသံၣ်သ့ၣ်တဖၣ် ပသရၣ်မုၣ်ဆၢန့ၢ်ဂ့ၤ, တကးဒံးဘၣ် ဘၣ်ဘီၡံဒီးခိၣ်ကလ့သ့ၣ်တဖၣ် နကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ, ပသးအိၣ်ဘါထုကဖၣ်ဆၢဂ့ၤဆၢဝါဘၣ် တမ့ၢ်ထဲပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ် ဘါထုကဖၣ်ဘၣ်. ပအိၣ်စ့ၢ်ကီးဒီးပှၤကညီဘျၢထံခဝ့ၡၢၣ် KBC တၢ်ဆါဟံၣ်, ပှၤလၢအဟ့ၣ်လီၤသးသပှၢ်ပှၢ်သ့ၣ်တဖၣ် ကဟ့ၣ်တၢ်ဆါ အါထီၣ်ဒီးကဘၣ်ကတီၤသး, ဒီးဒ်သိးသုတဘၣ်ကူဘၣ်ဂာ်ဝဲသ့ၣ်တဖၣ် ဒီတဒၢဝဲသ့ၣ်တဖၣ်, ဒီးဆိၣ်ဂ့ၤဘၣ်ကသံၣ်သရၣ်သရၣ်မုၣ်သ့ၣ်တဖၣ်လၢကစၢ်ဆိးကါတ့ၢ်လံအီၤလၢတၢ်သးခုကစီၣ် လၢအမၤသကိးတၢ်လၢ KBC တၢ်ဆါဟံၣ်ကိးဂၤဒဲး ဟ့ၣ်အီၤတၢ်အိၣ်ဆူၣ်အိၣ်ချ့, ဒီးအဝဲသ့ၣ်တၢ်မၤတၢ်သးခုကစီၣ်အပျီဒ်မ့ၢ်ဝဲဒၣ် We treat God here ကစၢ်သးဘိယွၤဧၢ, နကစိာ်ကဖီထီၣ်က့ၤ အဝဲသ့ၣ်တဖၣ် လၢအတၢ်မၤကစၢ်တၢ်မၤတခါလၢမ့ၢ်ဒၣ်တၢ်ကူစါယါဘျါအံၤန့ၣ်, နကဒုးဒိၣ်ထီၣ်က့ၤပှၤမၤသကိးတၢ်ကိးဂၤဒဲးလၢကစၢ်တၢ်မ့ၢ်တၢ်အပူၤ, ဒီးဘၣ်ဆိၣ်ဂ့ၤန့ၣ်တက့ၢ်. ကစၢ်သးဘိယွၤဧၢ, ဘါထုကဖၣ်လၢပှၤကညီဘျၢထံခဝ့ၡၢၣ်ခိၣ်နၢ်ဒီးပှၤမၤသကိးတၢ်ကိးဂၤဒဲးအဂီၢ်မ့ၢ်ဂ့ၤ, ဆိၣ်ဂ့ၤဘၣ်တၢ်မၢဖိသ့ၣ်တဖၣ် လီၤဆီဒၣ်တၢ် ခရံာ်တၢ်အိၣ်ဖှိၣ်တဖုပအိၣ်ဒီးတၢ်မၢလီၢ်ခံတီၤလၢမ့ၢ်ကညီၢ်တွ့ဒီးအ့ယွၤလ့, ဆိၣ်ဂ့ၤဘၣ်သရၣ်တလိၣ် လၢဟ့ၣ်လီၤအသးလၢ အ့ယွၤလ့, ဒ်န့ၣ်အသိး သရၣ်မုၣ်လါပှဲၤလၢဟ့ၣ်လီၤအသးလၢကညီၢ်တွ့ နကဆိၣ်ဂ့ၤအဝဲသ့ၣ်တဖၣ်ကိးဂၤဒဲးစ့ၢ်ကီး လၢတၢ်ဖံးတၢ်မၤ လၢတၢ်ဟ့ၣ်ခီဟ့ၣ်နီၤ အဒိၣ်ကတၢၢ်ကစၢ် နကစိာ်ကဖီထီၣ်က့ၤ တၢ်မၢလီၢ်သ့ၣ်တဖၣ်အံၤ ကသ့ၣ်ညါက့ၤနၤအဂီၢ် မၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, ဘါထုကဖၣ်စ့ၢ်ကီး ဒီပုၢ်ဝဲၢ်လၢဘၣ်နုာ်ဝဲဒၣ် CDM ဒီးဘၣ်ဃ့ၢ်အိၣ်ခူသူၣ်သ့ၣ်တဖၣ် ဆိၣ်ဂ့ၤအီၤ, ဆၢဂ့ၤဘၣ်စ့ၢ်ကီးဒ် ဒီပုၢ်ဝဲၢ်သ့ၣ်တဖၣ်လၢဘၣ်ဃ့ၢ်မှံဟးဖျိးသ့ၣ်တဖၣ် လၢဘၣ်အိၣ်ဒံးလၢတၢ် လၢထံဆၢကီၢ်ဆၢသ့ၣ်တဖၣ်မ့ၢ်ဂ့ၤ, ဘါထုကဖၣ် နကသုးကျဲၤကတဲာ်ကတီၤန့ၢ်တၢ်အီၣ်တၢ်အီ လၢတနံၤအဂီၢ်, ဒီးဆိၣ်ဂ့ၤဘၣ်တနီၤပာ်ဒီးဖိဆံး တနီၤပာ်ဒီးသူၣ်က့သးပှၢ်သ့ၣ်တဖၣ် တနီၤအိၣ်ဒီးမိၢ်ဆံး မိၢ်လၢအိၣ်ဒီးဟုသးသ့ၣ်တဖၣ် ဆိၣ်ဂ့ၤဘၣ်အီၤ, ဆိၣ်ဂ့ၤဘၣ်စ့ၢ်ကီးဒ် မၤချံမူမ့ၢ်ဂ့ၤ သရၣ်မုၣ်ထံဆၢမ့ၢ်ဂ့ၤ သရၣ်မုၣ်နီၢ်ကျိ မၤတလိ ဒီးတကးပုၢ်ဒ့ crazy ဖီ တကးဒံးမၤရိၣ်မ့ၢ်ဂ့ၤ, ဒီးပှၤလၢအိၣ်ဟုသးခဲလၢာ်, ကစၢ်သးဘါထုကဖၣ် တုၤဆၢကတီၢ်ဘၣ် ကဆံးစၢ်ဘၣ်ဂ့ၤဂ့ၤဘၣ်ဘၣ်အီၤ မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, တနွံညါအံၤမ့ၢ်ဒၣ်သရၣ်ဒိၣ် ယူဒၤသၣ်အမုၢ်နံၤန့ၣ်လီၤ. ဘါထုကဖၣ်အါလီၤဆိ ကစၢ်ဖိမုၣ်ဖိခွါလၢဘၣ်ဟ့ၣ်ခီဟ့ၣ်နီၤကစၢ်ကလုၢ်ကထါသ့ၣ်တဖၣ် ဂီၤခီ John Prayer အိၣ်လၢလၢၢ်ဒိၣ်ခရံာ်တၢ်အိၣ်ဖှိၣ်စုပူၤ ပှၤလၢကဟ့ၣ်ခီဟ့ၣ်နီၤတၢ် နကဆိၣ်ဂ့ၤအီၤ Morning Devotion တၢ်အုၣ်သးမ့ၢ်ဒၣ်ပှဲၤမုၢ်အံနီၣ် နကဆိၣ်ဂ့ၤအီၤ ဟ့ၣ်အီၤတၢ်အံၣ်တၢ်ဘါ တၢ်အုၣ်သးတထံၣ်လၢ်လၢ် ကမ့ၢ်တၢ်အဲၣ်ခီဖျိသးလၢနၤ, မဆါခီပအိၣ်ဒီးသရၣ်ဒိၣ် Doctor နံၤဒိၣ်ထူ လၢကဟ့ၣ်ခီဟ့ၣ်နီၤကစၢ်ကလုၢ်ကထါ ဆိၣ်ဂ့ၤအီၤ, ကတိၤတၢ်ဒီးပဝဲသ့ၣ်တဖၣ်ခီဖျိအီၤ, ဟါခီဆံးအံၤတၢ်ဘါပအိၣ်ဒီးသရၣ်ဒိၣ် Doctor ထံဖိနံၤ လၢကဟ့ၣ်ခီဟ့ၣ်နီၤတၢ်စ့ၢ်ကီး နကဆိၣ်ဂ့ၤအီၤ, ဘါထုကဖၣ်ဒီးလုၢ်ထီၣ်ဆိအဝဲသ့ၣ်တဖၣ် ကစၢ်ကလုၢ်ကထါလၢကစၢ်ကဟ့ၣ်လီၤအီၤန့ၣ်လီၤ. ကကဲထီၣ်စ့ၢ်ကီးသးအံၣ်တၢ်အံၣ်တၢ်ဘါလၢပှၤလၢအဒိကနၣ်ကိးဂၤဒဲး, ဟါခီတဟါညါအံၤစ့ၢ်ကီး ပအိၣ်စ့ၢ်ကီးဒီးတၢ်မၤလိဒံးလံာ်စီဆှံဖဲ Stay Home ဆၢကတီၢ် လၢမ့ၢ်လံာ်တၢ်လီၣ်ဖျါကတၢၢ်တဟါစ့ၢ်ကီး ဆိၣ်ဂ့ၤဘၣ်ကိၣ်ဒဲလၢဟ့ၣ်ခီဟ့ၣ်နီၤတၢ်, ဒီးပှၤလၢအမၤလိသကိးတၢ်ကိးဂၤဒဲး, ကးဒံးဘၣ်ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး တနံၤညါအံၤ ယွၤပှၤမုၣ်သ့ၣ်တဖၣ်လၢမၤသကိးတၢ် လၢအလီၢ်ကျဲ တနၢၤဒၣ်ဝဲအမိၢ်လၢဒ့တၢ်, ပုၢ်ဒ့မုၣ်လၢဖီၣ်န့ၢ်ပှၤစဲးဖီကၤဒိတၢ်အဂီၢ်, ပုၢ်ဒ့ခွါလၢပၢၢ်လီၤဆ့ၣ်နီၤသရၣ်လၢဒိၣ်ထူ ဘါထုကဖၣ်လၢဝဲဒၣ်အဂီၢ် ကအိၣ်ဆူၣ်အိၣ်ချ့, ဒ်အမ့ၢ်ကစၢ်ဖိခွါတဂၤလၢ တိာ်ပာ်အသး, ဒီးမၤတ့ၢ်ကစၢ်တၢ်သးခုကစီၣ်တၢ်ဖံးတၢ်မၤဒီးဟ့ၣ်လီၤတ့ၢ်လံ လုၢ်ထီၣ်တ့ၢ်လံသးအသိး ဆိၣ်ဂ့ၤအီၤကအိၣ်ဆူၣ်အိၣ်ချ့ ဒီးကထီၣ်ဘၣ်အကၠိဂ့ၤဂ့ၤဘၣ်ဘၣ်, ဆိၣ်ဂ့ၤဘၣ်စ့ၢ်ကီးသရၣ်အံၤသးဒီမါခံဂၤလၢတနံၤအံၤမၤသကိးတၢ်ဒီးပဒီပုၢ်ဝဲၢ်သ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါလၢတၢ်လီၢ်တတီၤအံၤမ့ၢ်ဂ့ၤ, ဘါထုကဖၣ်စ့ၢ်ကီး ပဒီပုၢ်ဝဲၢ်လၢမၤပဒိၣ်တၢ်ဖံးတၢ်မၤ, NGO တၢ်ဖံးတၢ်မၤ, company တၢ်ဖံးတၢ်မၤ, ကိုယ်ပိုင်စီးပွားရေး လဲၤဖံးလဲၤမၤလၢထံဂၤကီၢ်ဂၤ လၢဒဲကဝီၤသ့ၣ်တဖၣ်ခဲလၢာ် နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်အဆၢကတီၢ်ခဲအံၤ တၢ်ထူစံာ်ကွၢ်ကၢအဆၢကတီၢ်လီၤ. ပှၤလၢထူစံာ်မၤဝဲကိးဂၤဒဲးဆိၣ်ဂ့ၤအီၤ, တၢ်ခဲလၢာ်မူခိၣ်မူလါကဘၣ်လီၢ်ဘၣ်စးအဂီၢ် ဘါထုကဖၣ်လီၤ. ပှၤလၢမၤဆီၣ်ကရၢၢ်တၢ်ဖံးတၢ်မၤကိးဂၤဒဲးဆိၣ်ဂ့ၤအီၤ, ဆိၣ်ဂ့ၤမၤစၢၤဘၣ်ဒီပုၢ်ဝဲၢ်သ့ၣ်တဖၣ်လၢမၤသ့ၣ်ဝၣ်ကဆီတၢ်ဖံးတၢ်မၤ လဲၤထီၣ်လၢတၢ်ဖံးတၢ်မၤလီၢ်သ့ၣ်တဖၣ်, ဒီတဒၢအီၤ ဟ့ၣ်အီၤတၢ်အိၣ်ဆူၣ်အိၣ်ချ့ တၢ်ဖံးတၢ်မၤကမၤဘၣ်ဂ့ၤဘၣ်, ဒီးကမၤဘၣ်ဂ့ၤဘၣ်အသိး ကဒိးန့ၢ်ဘၣ်အဘူးလၢဂ့ၤဘၣ်ဘၣ်, ဆိၣ်ဂ့ၤဒီးမၤစၢၤအဆၣ်ဖိကီၢ်ဖိလၢစူးကါဝဲသ့ၣ်တဖၣ်, ညါအဲၣ်ထံကီၢ်မၢအကဆီတဒု ကအိၣ်ဆူၣ်အိၣ်ချ့ထီၣ်က့ၤဒီးပူၤလီၢ်ပူၤလဲခဲလၢာ်ကဘျါက့ၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပှၤလၢအမၤသ့ၣ်မၤဝၣ်သူဝဲဒၣ်စဲးဖီကၤသိလ့ၣ်သ့ၣ်တဖၣ်ခဲလၢာ် ကပူၤလၢတၢ်တလံၤတလဲၣ်, ဒီးတၢ်ကူၣ်သ့ၣ်မၤသ့ၣ်ခဲလၢာ် ဆိၣ်ဂ့ၤအီၤဒီတဒၢအီၤန့ၣ်တက့ၢ်. ဒီပုၢ်ဝဲၢ်လၢအိၣ်လၢပသိၣ်ကျါတနီၤလၢအနီၣ်ဝဲဒၣ်သိလ့ၣ် စးထီၣ်ဝဲဒၣ်တၢ်ဘူၣ်တၢ်ဘါဝံၤမး, ကစၢ်သးဘိယွၤ နီၢ်သိလ့ၣ်သ့ၣ်တဖၣ်ဆိၣ်ဂ့ၤအဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, တၢ်ဘျုးဒိၣ်မး လၢနပာ်လီၤပှၤလၢထံကီၢ်တဘ့ၣ်လၢခီဖျိလၢပတၢ်ထုကဖၣ်အဃိ ထံကီၢ်တဘ့ၣ်ကဆီတလဲလီၤ. ခီဖျိတၢ်ဟံးန့ၢ်ဆူၣ်တၢ်စိတၢ်ကမီၤအဃိ ပထံၣ်ဘၣ်လၢထံကီၢ်လဲၤထီၣ်ဝဲဒၣ် အပတီၢ်လီၤက့ၤအသး, အဃိကစၢ်သးဘိယွၤဧၢ, ဘါထုကဖၣ်လၢ နဃုထၢတ့ၢ်ထံကီၢ်တဘ့ၣ်အံၤလၢကသ့ၣ်ညါနၤ, ဒီးကစၢ်သးဘိယွၤ နပာ်လီၤတ့ၢ်ပဝဲသ့ၣ်တဖၣ်လၢ ပကမ့ၢ်ပှၤလၢအဆီတလဲက့ၤ ထံကီၢ်တဘ့ၣ်အံၤ ခီဖျိလၢခရံာ်အဃိန့ၣ်လီၤ. ပာ်ထီၣ်စီၤပၤ ပာ်လီၤစီၤပၤ အိၣ်လၢကစၢ်စုပူၤလီၤ. ဘါထုကဖၣ်ပှၤကလုာ်ခိၣ်နၢ်သ့ၣ်တဖၣ် ကပာ်ဒိၣ်ကစၢ်ယွၤအါန့ၢ်ပာ်ဒိၣ်တၢ်ခဲလၢာ်န့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဒီပုၢ်ဝဲၢ် Jenny ထူ, ဒီပုၢ်ဝဲၢ်ဟဲမုာ်, တကးဒံးဘၣ်ကစၢ်သးဘိ ဒီပုၢ်ဝဲၢ်ရံဒါ, ဒီးပှၤလၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါသ့ၣ်တဖၣ်ခဲလၢာ် ပအးလီၤလၢကစၢ်အစုပူၤလီၤ. ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီး ပဒီပုၢ်ဝဲၢ်သ့ၣ်တဖၣ် ဘၣ်တၢ်စၢဃာ်လၢတၢ်အီၣ်တၢ်အီသ့ၣ်တဖၣ် တနီၤဂံၢ်ကျဲးစၢးပာ်တ့ၢ်ဝဲအဃိ ပစံးဘျုးကစၢ်ယွၤ, ဆိၣ်ဂ့ၤပဒ့ခွါန့ၢ်အီၣ်ဝါ ဒီးတကးဒံးဘၣ်ကစၢ်သးဘိယွၤဧၢ, ဆိၣ်ဂ့ၤဘၣ်ပဒ့ခွါအကလုၢ်တီ, ဒ်န့ၣ်အသိးကစၢ်သးဘိ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပဒ့ခွါလၢဃိးသၣ်ထူ, အဝဲဒၣ် လၢတၢ်အိၣ်ကသံၣ်ကသီအဃိ ကစၢ်သးဘိယွၤ တၢ်သးတၢ်တဂၢၢ်တကျၢၤမၤတံာ်တာ်အဃိ ပနီၢ်တဟီထီၣ်ကွံာ်သးအၢလၢအိၣ်လၢအပူၤ, လၢအဝဲဒၣ်ကမ့ၢ်က့ၤပှၤလၢအမၤန့ၢ်က့ၤကစၢ်ယွၤဒီးတၢ်ဃူတၢ်ဖိးပၢတၢ်, ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဖိခွါကၠီၣ်ဖီ, အဝဲကအိၣ်ဆူၣ်အိၣ်ချ့ထီၣ်က့ၤဂ့ၤဂ့ၤဘၣ်ဘၣ်အီၤ မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဘါထုကဖၣ်ပဒီပုၢ်ဝဲၢ်လၢဘၣ်တၢ်စၢဃာ်လၢကျိၣ်ဧိၤစ့ဧိၤ, ဒ့ၣ်ကိၣ်ကမၣ်ဂီၤ, လၢမ့ၢ်ဝဲဒၣ် တၢ်တမုာ်တလၤသ့ၣ်တဖၣ် အဒိၣ်ကတၢၢ်ကစၢ်သးဘိလၢတၢ်တၤကျိၣ်တၢ်စ့ဒီး သးစၢ်တနီၤလၢတၢ်ဂဲၤ games တနီၤလၢတၢ်အီၣ်တၢ်အီသ့ၣ်တဖၣ်ခဲလၢာ်, ဘါထုကဖၣ်လီၤ. ကစၢ်သးဘိယွၤဧၢ, နမ့ၢ်ကစၢ်ယွၤလီၤ. ပဝဲသ့ၣ်တဖၣ် ပဘါထုကဖၣ်ဘၣ်နၤန့ၣ်အါလံ. ဘၣ်ဆၣ်တနံၤအံၤကစၢ်သးဘိယွၤဧၢ, နဟ့ၣ်ပှၤတုၤဒၣ်လဲာ်အခွဲးလၢပကကိးထီၣ်ဘၣ်နၤလၢအဘၣ်ဘၣ်ဘူးဘူးတံၢ်တံၢ်အဃိန့ၣ်, တနံၤအံၤတၢ်လၢပကြၢးဃ့ ဒီးအိၣ်လီၤတဲာ်တ့ၢ်တဖၣ်မ့ၢ်ဂ့ၤ, တၢ်လၢပဝဲသ့ၣ်တဖၣ် ပတဃ့ဘၣ်ဒံးသ့ၣ်တဖၣ်မ့ၢ်ဂ့ၤ ခဲလၢာ်ကစၢ်ယွၤဧၢ, မၤစၢၤဘၣ်, ဒီးမၤပှဲၤက့ၤန့ၢ်ကစၢ်ဖိမုၣ်ဖိခွါတဂၤဘၣ်တဂၤအတၢ်လိၣ်လၢအိၣ်လၢကစၢ်ခီၣ်ထံးမဲာ်ညါဒီး ဟ့ၣ်အီၤတၢ်ထူၣ်ဖျဲးကိးဂၤဒဲးန့ၣ်တက့ၢ်. ကစၢ်သးဘိယွၤဧၢ, ပဘါထုကဖၣ် ပတမ့ၢ်ပှၤအဂ့ၤအဝါဘၣ်ဆၣ် နတၢ်ဂ့ၤတၢ်ဝါအံၤ ဒိၣ်ဘၢပဝဲသ့ၣ်တဖၣ်ဒီး ပအိၣ်ဘၣ်လၢကစၢ်ပူၤဒီးနၢ်ဟူဘၣ်ကစၢ်အကလုၢ်ကထါလၢ ပကမၤလိတၢ်လၢကစၢ်ယွၤဒီးပာ်ထီၣ်ပတၢ်ဝံတၢ်ယိးခဲလၢာ်အဃိတၢ်ဘျုးလီၤ. တနံၤညါအံၤလဲၤတၢ်ဒီးပှၤပၢပၢၤပသူၣ်ပသး ကမ့ၢ်တၢ်ဘၣ်ကစၢ်သး, ဒီးနကဆိၣ်ဂ့ၤကစၢ်ဖိမုၣ်ဖိခွါကိးဒံနီၢ်ဂၤဒဲးလၢအိၣ်လၢကစၢ်ခီၣ်ထံးမဲာ်ညါသ့ၣ်တဖၣ် အတၢ်ဖံးတၢ်မၤ အတၢ်အိၣ်တၢ်ဆိး အဟံၣ်ဖိဃီဖိ, ဒီးကစၢ်သးဘိယွၤဧၢ, အတၢ်လဲၤတၢ်က့ၤခဲလၢာ်ပၢပၢၤန့ၣ်တက့ၢ်. ဘါထုကဖၣ်တမ့ၢ်လၢပဂ့ၤပဝါအဃိဘၣ်, ထဲဒၣ်လၢပှၤနစီၤအံၤဖိယ့ၣ်ၡူးခရံာ်လၢအုၣ်က့ၤခီၣ်က့ၤပှၤ, ပှ့ၤက့ၤပှၤ, ဒီးအိၣ်ဒီးတၢ်အၢၣ်လီၤအတီလၢပှၤလၢအကိးထီၣ်အမံၤသ့ၣ်တဖၣ်, ကဒိးန့ၢ်တၢ်စံးဆၢအါန့ၢ်ဒံးတၢ်လၢပဃ့ ဂ့ၤန့ၢ်ဒံးတၢ်လၢပကိး, ထဲလၢပှၤနစီၤအံၤဖိယ့ၣ်ၡူးခရံာ်မံၤ ဘါထုကဖၣ်လုၢ်ထီၣ်စံးဘျုးဒီးအးလီၤတၢ်ခဲလၢာ်လၢယွၤအလၤကပီၤလီၤ. တၢ်အဲၣ်ပာ်မူစီဆှံကစၢ်ယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နမ်နမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ်, မ်တၢ်မၤအသးလၢချၢစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢပှၤလၢမုၢ်ဆါနံၤတက့ၢ်. ပျၢ်လၢပကမၣ် ဒ်ပျၢ်ပှၤဂၤအကမၣ် အိၣ်ဒီးပှၤအသိးတက့ၢ်. သုတဒ်လဲၣ်န့ၢ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်အၢတၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်လီၤ. အၤမ့ၣ်. စူၢ်နာ်ပသး ခုၣ်ကျဲထီၣ်မဲာ်, လၢနၤပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ်, ပလၢပလ့ပတိၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်ယွၤသၢဂၤတဂၤဃီ, လၢအမ့ၢ်ယွၤဒီးဟဲလီၤလၢဟီၣ်ခိၣ်, ဒီးပှ့ၤက့ၤပှၤဒီးကတဲာ်ကတီၤန့ၢ်ပှၤ, ပှၤမူခိၣ်ဖိအတၢ်န့ၢ်သါ, ဃုာ်ဒီးခရံာ်, ဆိၣ်ဂ့ၤပှၤ, ကတဲာ်ကတီၤန့ၢ်ပှၤတၢ်န့ၢ်သါအလၢအပှဲၤ လၢအိၣ်ဒီးတၢ်အၢၣ်လီၤအတီလၢတကဒံကဒါဘၣ်တဂၤအံၤ အတၢ်ဆိၣ်ဂ့ၤကလီၤကဒုဘၣ်လၢကစၢ်အဖိမုၣ်ဖိခွါကိးဒံနီၢ်ဂၤဒဲး လၢအိၣ်လၢကစၢ်ခီၣ်ထံးမဲာ်ညါ, ဒီးပှၤလၢအဘၣ်ထွဲဒီးဟံၣ်ဖိဃီဖိ, ဒီးတနံၤအံၤပှၤဘၣ်ဆူးဘၣ်ဆါသ့ၣ်တဖၣ်, ဒီးတၢ်ကီတၢ်ခဲသ့ၣ်တဖၣ်အံၤလၢကစၢ်ကမၤထူၣ်ဖျဲးထီၣ်က့ၤခဲလၢာ်အလိၤ, ပဝဲကိးဂၤဒဲးတၢ်အိၣ်မူလၢအသူၣ်လီၤသး ကမ့ၢ်တၢ်အိၣ်မူလၢအပၢၤဒံးထံ ကလ့ၣ်ဒံးမဲာ်သူၣ်လီၤသးခၢၣ်တနၢၣ် ဂၢၢ်ဂၢၢ်ကျၢၤကျၢၤ မၤဒိၣ်အီၤဘၣ်ဒိ, မၤဆံးအီၤဘၣ်ဒိတုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါ အစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဂၤဒဲးထူထူတီတီန့ၣ်တက့ၢ်. တၢ်ဘျုး.